ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖိခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒ်ကမ့ၢ်ဝဲဒၣ်လါ January 21 သီ 2026 န့ၣ်လီၤ. ကဲဟဲနုာ်လီၤ ဟဲနုာ်လီၤ ပကတဲသကိး ဘၣ်ဃးဒီးတၢ်အိၣ်သး လၢကီၢ်အမဲရကၤတစဲးဖိ, ဒီးပကတဲဒီးပှၤကညီထံရူၢ်ကီၢ်သဲး ဘၣ်ဃးလၢထံသဘျ့ကီၢ်သဘျ့န့ၣ်လီၤ. ပှၤလၢ အဲၣ်ဒိးသ့ၣ်ညါဝဲဒၣ် ဘၣ်ဃးတၢ်အိၣ်သး လၢအမဲရကၤန့ၣ်ဒီး ပကတဲအါထီၣ်တစဲး, ပမ့ၢ်တဲ ပတဲလၢအမိၢ်ပှၢ်ခိၣ်သ့ၣ်လီၤ. အဝဲဟဲကဲထီၣ်သးလၢအကၠိၣ်ခံအဖးဖီလာ်ဒီး ပတတဲလၢၤဘၣ်. ပှၤလၢအဲၣ်ဒိးသ့ၣ်ညါသ့ၣ်တဖၣ်န့ၣ် ဟဲနုာ်လီၤ ဟဲနုာ်လီၤ ဟဲနုာ်လီၤ, ဟဲနုာ်လီၤကိးနီၢ်ဂၤဒဲး. ဟဲနုာ်လီၤ ဟဲနုာ်လီၤ ကိးနီၢ်ဂၤဒဲး. ကဲ နၢ်ဟူယၤ share ဧါ, မ့ၢ် share မၤ hello တဖျၢၣ်ဘၣ်. Hello hello, ဘၣ်ဃးဒီးတၢ်ကၠိၣ်ဆါအီၣ်ပှၤကညီလၢ human trafficking န့ၣ်ဒီး အိၣ်ပှဲၤကလုာ်လဲၣ်, လၢအကျါနၤဒီးယၤပပာ်ဃုာ်လံဧါ. ဟဲနုာ်လီၤ ဟဲနုာ်လီၤ ဟဲနုာ်လီၤ. ကဲ နၢ်ဟူမ့ၢ် share န့ၣ်န့ၣ် ဂီၤလၢအဂ့ၤ နၤလၢအဂ့ၤ, နၤလၢအဂ့ၤ နၤလၢအဂ့ၤ, ကိးယိ ကိးယိ. ကဲ တချုးလၢပလဲၤလၢကီၢ်သူလ့ၤ ထံသဘျ့ကီၢ်သဘျ့အတၢ်ဂ့ၢ်န့ၣ်ဘၣ်န့ၣ်ဒီး ပအဲၣ်ဒိးဒုးသ့ၣ်နီၣ်လိာ်တက့ၢ်ပသးတစဲးဖိ, လီၤဆီပှၤကညီဖိလၢအိၣ်လၢကီၢ်အမဲရကၤသ့ၣ်တဖၣ်, ဒီးပှၤလၢအပျံၤတၢ်သ့ၣ်တဖၣ် ဒီးတၢ်ပျံၤတၢ်ဖုးအိၣ်လၢပှၤကိးနီၢ်ဂၤဒဲးအစုပူၤန့ၣ်လီၤ. တမ့ၢ်ထဲနၤတမ့ၢ်ထဲယၤဘၣ်, ယဲဒ်ယတၢ်ပျံၤတၢ်ဖုးတအိၣ်ဘၣ်, မ့ၢ်ဘၣ်ဃးလၢကီၢ်တဘ့ၣ်ယၤပူၤန့ၣ်, နာ်က့ဒီးပမိၢ်ပၢ် ပုၢ်ဖိကၢ်လံၤ ပှၤဟဲသီဒီးပှၤတဖၣ်လၢတၢ်ပျံၤတၢ်ဖုးအိၣ် နဝဲဒ်ပသ့ၣ်ညါသးပတၢ်ကမၣ်တအိၣ်ဘၣ်, ပှၤမ့ၢ်ဖီၣ်ပှၤဟီန့ၣ်ဒီး မ့ၢ်လၢပှၤအဲၣ်ဒိးဆှၢပှၤတၢ်လီၢ်တတီၤတီၤလီၤအဃိန့ၣ်ဒီး ပတပျံၤဘၣ်, ပတပျံၤဘၣ်. ကဲ, ပနၢ်ဟူဘၣ်လံ, ကီၢ်အမဲရကၤဒီးယထံၣ်ဘၣ်တနံၤညါအံၤ ကညီဖိတဂၤလဲၤအိၣ်ဝဲဒၣ် တၢ်ဖိသၣ်တဂၤလဲၤ, ပှၤတဂၤလဲၤအိၣ်ဝဲဒၣ်ဖိလၢကၠိန့ၣ် ဟဲက့ၤလၢကျဲဒီးအဝဲဒၣ် အးစကိၣ်တီၢ်, အးစကိၣ်တီၢ်ဘျီန့ၣ်ဒီး အခီပညီ အဖိမုၣ်တဂၤန့ၣ်အပျံၤတၢ်ယ့ၣ်, ဝဲဒၣ် ခီဖျိကဲပှၤဖိသၣ်အဃိန့ၣ်ဒီး ယကွၢ်လၢကတဲထီၣ်တၢ်န့ၣ် အကလုၢ်ဖး, အကလုၢ်ကနိးလၢာ်ကၠီ, ဒီး အဝဲ ယကွၢ်ဒီး အးစန့ၣ် ဆဲးကွၢ်ဝဲဒၣ် ID ဒီးတၢ်ခဲလၢာ်ခဲဆ့ဒီးဘၣ်လီၢ်ဘၣ်စးလီၤ, ဒီးပျဲက့ၤတဘၣ်နီတမံၤဘၣ်. အဃိန့ၣ်ဒီး အဝဲ တမၤတၢ်နီတမံၤဘၣ်. ထီဘိယတဲတန့ၣ်လီၤ, အဝဲပပှၤကညီဖိဒီးပှၤလၢပှၤကဖီၣ်အီၤ ပှၤကဒိးတံၢ်ယီၢ်တံၢ်အီၤန့ၣ်အတအိၣ်ဘၣ်. ဘၣ်မနုၤလဲၣ်, ပတတဲအါတၢ်ဘၣ်, ပတတဲစှၤတၢ်ဘၣ်, ပမ့ၢ်ဃ့ပှၤ ID ဒီးပဟ့ၣ်လီၤလီၤ. ပှၤမ့ၢ်ဖီၣ်ပှၤမၤဘၣ်လၢၤဝဲလဲၣ်. ပှၤကညီဖိန့ၣ်အနၢ်လိၤ, ယတထံၣ်လၢပှၤကမၤဒၢးမၤဆါအီၤန့ၣ်တအိၣ်နီတဂၤဘၣ်. ဒီးယထံၣ်အီၤလၢပှၤလၢပှၤဖီၣ်အကျါန့ၣ် ပှၤဖီၣ်အ့စ့စ့ မုာ်မုာ်ခုၣ်ခုၣ်, ဒီးပှၤလၢအပျၢ်လီၤကျါန့ၣ် ပှၤပျၢ်လီၤမုာ်မုာ်ခုၣ်ခုၣ်န့ၣ်လီၤ. အဝဲန့ၣ်ပထံၣ်ဘၣ်လၢကီၢ်အမဲရကၤန့ၣ်လီၤ. ခဲကဲန့ၣ် ပဃုအါထီၣ်ဘၣ်သ့ၣ်ခါဆူညါတၢ်အိၣ်သးဒ်ကဆီတလဲန့ၣ်လီၤ. အဝဲတဘၣ်ဃးဝဲဒၣ်ဒီး immigration ဘၣ်, ဘၣ်ဃးဝဲဒၣ်ဒီးပှၤတဖုပှၤတကရၢ လၢအဲၣ်ဒိးပျးထီၣ်ဝဲဒၣ်အစိကမီၤ ထီဘိယတဲတ့ၢ်န့ၣ်လီၤ. ဖဲလၢမဟါဒီး အနကီးယတဲလီၤတၢ်မဟါလၢအခီၣ်ထံးတဝီလၢပှၤတဲယၤလၢပှၤကဲဆၣ်တၢ်ပျးလၢမဲာ်န့ၣ်အဖိလံၤန့ၣ် နကီးကမၣ် တၢ်ဂ့ၢ်တၢ်ကျိၤန့ၣ် ခီဖျိလၢယလဲၤန့ၢ်ဘၣ် ပှၤတခီပယါအိၣ်လီၤ. ယန့ၢ်ပှၤတခီပာ်ဒဲးဃိ ပှၤတဲလၢပှၤကဲဆၣ်တၢ်ပျး ပှၤဝါကဟဲဆၣ်တၢ်ပျးမတၤ နကီးဒ်တမ့ၢ်ဘၣ်. အဝဲဒၣ်ပှၤအါဂၤဒ်ကသ့ၣ်ညါဝဲဒၣ် Jake, Jake န့ၣ်ဒီးအဝဲလဲၤအါတက့ၢ်ဟးဝဲဒၣ်လၢကီၢ်အမဲရကၤဒီတဘ့ၣ်လီၤ. တမ့ၢ်ထဲ Minnesota ဟးဝဲ ဒီးအဝဲလဲၤအါတက့ၢ်ဒ်လဲၤဝဲဒၣ်လၢ Muslim သ့ၣ်တဖၣ်အကျါ, ပှၤညါဒါတတဲဒီး Muslim ဘၣ် ယဆိကမိၣ်သး, အဝဲဒၣ် အါတက့ၢ်န့ၣ်လဲၤတဲဝဲဒၣ် ထံကီၢ်ဝဲဘၣ်ဃးဒီး ပှၤခရံာ်ဖိအထံကီၢ် တမ့ၢ် Muslim အထံကီၢ်ဘၣ်, နမ့ၢ်အဲၣ်ဒိးဘါ Muslim နမ့ၢ်အဲၣ်ဒိးဟဲဒိၣ်စိနက့ၤလၢနကစၢ်ထံကီၢ်, အါတက့ၢ်အတဲတၢ်ကန့ၣ်, ထံကီၢ်ဝဲမ့ၢ်ပှၤခရံာ်ဖိအထံကီၢ်, ကစၢ်ယွၤန့ၣ်အတီလီၤထဲကစၢ်ခရံာ်တဂၤလီၤ. ကစၢ်ယွၤန့ၣ်တတီတလိၤဘၣ် တဲတၢ်ကန့ၣ် ဒီးတၢ်သ့ၣ်တဖၣ်န့ၣ် အဝဲ အကဲထီၣ်တၢ်သူၣ်ဒိၣ်သးဖျိးလၢပှၤတၢ်ဘူၣ်တၢ်ဘါအဂီၢ်လီၤတံၢ်လီၤ. နာ်က့ဒီးပအဲၣ်ဒိးတဲန့ၣ် အဝဲအိၣ်ဒီးအ right ဒၣ်ဝဲ, ဒီးခဲခဲဒ်တၢ်ဂ့ၢ်သ့ၣ်တဖၣ်န့ၣ်ဒ် ပှၤကညီဖိဒ်တတူၢ်ဘၣ်ဝဲဘၣ်, တူၢ်ဘၣ်ဖဲ ICE အဖီၣ်တၢ်န့ၣ်လီၤ. နာ်က့ဒီးတၢ်ဂ့ၢ်လၢ Jake ဝဲဒၣ် defend ခဲခဲန့ၣ်ဒီး အဝဲ ဘၣ်သ့ၣ်သ့ၣ်အမဲရကၤခါဆူညါဒ်ကဲထီၣ်သးသ့မး, ဝဲဒၣ်ဘၣ်မနုၤလဲၣ်န့ၣ်န့ၣ်, အစိအဘျီပှၤတနီၤတဲဝဲဒၣ်လၢ Jake န့ၣ်ဒီး အဝဲဟးဒုးအိၣ်ထီၣ်ဝဲဒၣ်တၢ်သူၣ်ဒိၣ်သးဟ့ တၢ်သူၣ်ဆါသးဆါ တၢ်သူၣ်ကံၢ်သးကါန့ၣ်လီၤ. နာ်က့န့ၣ်ဒီး နမ့ၢ်ဘၣ်ကွၢ်အံၤတကပၤန့ၣ်န့ၣ် ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်တဖၣ် လၢပအိၣ်ဝဲဒၣ်လၢ Muslim ထံကီၢ်န့ၣ် တနံၤတနံၤ ပှၤမၤသံမူဒံးအီၤ, ပှၤယဝဲၢ်ဒီးမူဒံးအီၤန့ၣ်န့ၣ် အဝဲန့ၣ်အိၣ်ဝဲဒၣ်လၢ ပှၤ missionary report ဝဲဒၣ်လၢ တနံၤတဘျီတနံၤတဘျီလၢအမဲရကၤဟဲက့ၤကဒါလၢတၢ်အိၣ်ဖှိၣ်အပူၤဖးဒိၣ်, တၢ်ဘူၣ်တၢ်ဘါလၢကီၢ်အမဲရကၤဒီတဘ့ၣ်ညါမၤတၢ်အိၣ်ဖှိၣ်ဒီး နကထံၣ်ဘၣ်လၢထံကီၢ်တဘ့ၣ်ဒီတဘ့ၣ်န့ၣ်ဒီး မၤသံဒီးပှၤခရံာ်ဖိလၢတၢ်ကမူၤကမၣ်တအိၣ်ဘၣ်ဒွဲၣ်ဒီးဒီဒၢးဝဲ, ခီဖျိလၢ အဝဲသ့ၣ်တဖၣ်န့ၣ် တတူၢ်လိာ်ဒၣ် Muslim အတၢ်ဘူၣ်တၢ်ဘါဘၣ်, ဒီးမ့တမ့ၢ်တဲဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ် ဒီးပဟဲအိၣ်ဘၣ်လၢထံကီၢ်တဘ့ၣ်ဟီဒီး ပမ့ၢ်တဲဒီးမ့ၢ်ဒၣ်ထံကီၢ်တဘ့ၣ်လၢအကဲဒၣ်ခရံာ်ဖိအထံကီၢ်ဒီး ပမ့ၢ်တဲဒီးခရံာ်ဖိဒိၣ်စိဒံး, ဒီးပှၤခရံာ်ဖိဒိၣ်စိနာ်က့ဒီး ပှၤခရံာ်ဖိလၢအကဒွဲၣ်ဒီး Muslim ကဟးဒွဲၣ်အူဝဲ ကမၤသံဝဲ ခူၣ်လီၤမူဒံးဝဲဒ်တအိၣ်ဘၣ်. အဃိဒီးတမ့ၢ်လၢပတဲဆါတဲအ့ၣ် ခငဲလိာ်သးဘၣ်. အဝဲဒၣ် research ကွၢ်လီၤတံၢ်လီၤဆဲး. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ Jake န့ၣ်ဒီး အဝဲဟဲဝဲဒၣ်ဒီး target ဝဲဒၣ် Muslim လိၤန့ၣ်လီၤ. အဃိဒီးတၢ်သ့ၣ်တဖၣ်ဒီး အနကပကဲပှၤခရံာ်ဖိဒီး ပမၤကၢ်တသ့ဘၣ်. ပဘၣ်ဒီသဒၢလၢကျဲလၢအဂၤဒီးအိၣ်မး. အဃိန့ၣ်ဒီး မ့မ့ၢ်လၢပဟးဒ် နာ်က့ဒီးအဝဲအခွဲးအယာ်အိၣ်, ခွဲးအယာ်အိၣ်လီၤတံၢ်လီၤဆဲး. မ့မ့ၢ်လၢနလဲၤအိၣ်ဘၣ်လၢ Muslim ထံကီၢ်လၢ ထံကီၢ်လၢအမၤသံပှၤခရံာ်ဖိ Muslim ဒၣ်အဂ့ၢ်အိၣ်ခဲလၢာ် အဂ့ၢ်အိၣ် နာ်က့ဒီးပတဲလၢပှၤအၢသ့ၣ်တဖၣ်န့ၣ်န့ၣ် နလဲၤဆးဒးပ နလဲၤပာ်ဖျါထီၣ်နသးကဒီး နဘ့ၣ်လီၤစဲး နကုၢ်လီၤလဲၤလၢာ်ကၠီလီၤ. အဝဲန့ၣ်န့ၣ် တၢ်တခါပဘၣ်သ့ၣ်ညါစ့ၢ်ကီး. အဃိဒီးပကတဲအၢပှၤတဂၤဒီး ပတဲတသ့က့ၤဘၣ်. ပဘၣ်ကွၢ်တၢ်လၢဟဲကဲထီၣ်သးလၢဟီၣ်ခိၣ်ချၢအဃိန့ၣ်ဒီး Jake န့ၣ်ဒီး အဝဲတက့ၢ်အါတက့ၢ် defend ဝဲဒၣ်ပှၤခရံာ်ဖိ, နာ်က့ဒီးပအဲၣ်ဒိးတဲန့ၣ်ဒီး တၢ်ဝဲအံၤတမ့ၢ်တၢ်လၢအဂ့ၤဘၣ်အဘၣ်ဘၣ် ပဟး defend တၢ် နာ်က့ဒီး for the future န့ၣ်ဒီး လၢခါဆူလၢအကဟဲညါလၢအကဟဲအီၤန့ၣ်ဒီး ပတသ့ၣ်ညါဘၣ်. ဘၣ်ဃးဒီးတၢ်အဲၣ်ဒိးဆိးက့လိာ်သးလၢတၢ်ဘူၣ်တၢ်ဘါန့ၣ်ဒီးလီၤပျံၤဒိၣ်မး. လၢ history အပူၤ ပှၤလၢဒုးတၢ်ယံာ်ကတၢၢ် အ့ၣ်လိာ်အသးယံာ်ကတၢၢ်န့ၣ် မ့ၢ်ဒၣ်တၢ်ဘူၣ်တၢ်ဘါန့ၣ်လီၤ. အဃိန့ၣ် တၢ်ဝဲအံၤန့ၣ်ဒီး ပဘၣ်ဆိကမိၣ်ဒံး, ဒီး Muslim ဟီန့ၣ်ဒီး ဒ်သိးယတဲတ့ၢ်န့ၣ်လီၤ အဝဲအတၢ်စူၢ်တၢ်နာ်အိၣ်လီၤ. နမ့ၢ်မၤသံအီၤပှၤတဂၤလၢအထီဒါဒီး Muslim န့ၣ် ခီဖျိနက့ၤတုၤဘၣ်လၢမူခိၣ်ဘျီန့ၣ် ဝံၤလိာ်လီၤတၢ်န့ၣ် အလဲၤသးကါန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် အဝဲန့ၣ်မ့ၢ်တၢ်တခါလၢယတဲဟီန့ၣ် ယတဲလၢ ပှၤတဖုကဟဲ ဆဲးမၢအသး ကဟဲပျးဒီးအစိကမီၤ, အနီၢ်ကီၢ်ဒ်တမ့ၢ်ကဲန့ၣ်မး Jake န့ၣ်ဒီး ယ follow အဖးယံာ်လံ အဝဲဟးဝဲဒၣ်လၢထံကီၢ်တၢ်လီၢ်ဝ့ၢ်တဘျုးတီၤဒဲး နာ်က့အါတက့ၢ်အဝဲဟးဝဲဒၣ်လၢ တၢ်ဘူၣ်တၢ်ဘါလၢဒ်သိး Muslim သ့ၣ်တဖၣ်လၢတၢ်ဘူၣ်တၢ်ဘါဂၤတတဲဘၣ်. မ့ၢ်မနုၤလဲၣ် ပှၤလၢအမၤသံပှၤခရံာ်ဖိအါကတၢၢ်န့ၣ်ဒီး လၢဟီၣ်ခိၣ်ချၢဒီးကဲဝဲ Muslim လီၤ. တၢ်တခါန့ၣ် အဝဲမ့ၢ်တၢ်မ့ၢ်တၢ်တီန့ၣ်လီၤ. အဝဲဒၣ်ဒ်သိး တၢ်ဘူၣ်တၢ်ဘါလၢအဂၤန့ၣ် အတမၤသံပှၤခရံာ်ဖိအါအါဘၣ်. အဝဲန့ၣ်ဒ်န့ၣ် ဒီးပမ့ၢ်ဘၣ်ကွၢ်လၢ report န့ၣ်ဒီး ဒ်သိး North Korea မ့ၢ်ဂ့ၤ, အဝဲဒၣ် China မ့ၢ်ဂ့ၤ, အဝဲဒၣ် persecution ဒီးပှၤခရံာ်ဖိဒီဒူၣ်လီၤ. မၤဆါမၤပယွဲဒီးပှၤခရံာ်ဖိန့ၣ် နးနးဖှီၣ်ဖှီၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကီၢ်အမဲရကၤတဘ့ၣ် မ့ၢ်ထံကီၢ်တဘ့ၣ်လၢအ defend ဝဲဒၣ် ပှၤခရံာ်ဖိလၢဟီၣ်ခိၣ်ချၢဒီတဖျၢၣ်ညါ ပတဲသ့စ့ၢ်လီၤကနီၤ. အဃိဒီးခဲန့ၣ်ဒီး အဝဲသ့ၣ်တဖၣ်န့ၣ် ပှၤသးစၢ်ဒ်သိး Jake န့ၣ် အဝဲနာ်ဝဲဒၣ်လၢ ပမ့ၢ်တူၢ်လိာ်ဝဲဒၣ် Muslim အါန့ၣ် လၢခံကတၢၢ်ဒီး ပှၤလၢက defend ဝဲဒၣ်ပှၤခရံာ်ဖိလၢဟီၣ်ခိၣ်အန့ၣ်တအိၣ်လၢၤဘၣ်. ပအဲၣ်ဒိးတဲဝဲဒ်န့ၣ် နီၢ်ကီၢ်ဒီး ဒ်သိးယတဲတ့ၢ်န့ၣ်လီၤ. ပဝဲပှၤခရံာ်ဖိဒီး တမ့ၢ်လၢပဘၣ်မၤနၢၤတၢ်လၢပစုကဝဲၤပတမ့ၢ်ဘၣ်. အဝဲဒၣ်ပဘၣ်ဘါထုကဖၣ် ပှၤလၢ တစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် လံာ်စီဆှံသိၣ်လိဘၣ် ပကဘၣ်အဲၣ်ဝဲဒၣ်ပှၤလၢပခိၣ်ပဃၢၤ နာ်က့ဒီးပခိၣ်ပဃၢၤမ့ၢ်မၢပပဒုၣ်ပဒါဟီဒီး အဝဲ ဒ့အီၤဒီး အဝဲဒ့သးခုလီၤ. တၢ်လၢနဒုၣ်နဒါန့ၣ် ဒ့အီၤဒ့သးခုဒီး အဒ့ကူၣ်နၤလီၤ ကဲသးကါန့ၣ် ပဘၣ်နၢ်ပၢၢ်အီၤလီၤ. အဃိန့ၣ် အဝဲမ့ၢ်တၢ်ခါယအဲၣ်ဒိးမၤ share ဝဲဒၣ်ဘၣ်ဃးလၢ Jake လၢယတဲအဂ့ၢ်မဟါလၢ ပှၤဝါဖံးဖိလၢကဟဲပာ်ဖျါထီၣ်ဆိပှၤတမ့ၢ်ဒ်သိးယတဲန့ၣ်ဘၣ်. အနီၢ်ကီၢ်န့ၣ် ပှၤတဂၤအံၤ ယ follow အဝဲလဲၤဒၣ်တၢ်လီၢ်တဘျုးတီၤ, ဒီးပှၤမၤဒၢးမၤပယွဲအီၤ ပှၤမၤဆူးမၤဆါအီၤဒီဒူၣ်လီၤ ပှၤတဂၤအံၤ. အဝဲန့ၣ်န့ၣ် နာ်က့ပှၤအါဂၤဒ်ထံၣ်ဝဲမ့ၢ်လီၤ ပှၤအါဂၤဒ်ထံၣ်ဝဲဒ်သိးယတဲန့ၣ်လီၤ. အနီၢ်ကီၢ်တကြၢးမၤဒ်န့ၣ်ဘၣ် ပှၤထံၣ်ဝဲဒ်န့ၣ်အိၣ် ဒီးပှၤတနီၤထံၣ်ဝဲလၢ တၢ်ဝဲဒ် ပှၤဒူပှၤဃိမး ပှၤမၤဘူၣ်လီၤ ပှၤမ့ၢ်ဒူဒူဃိဝဲဒီး ပှၤလဲၤမၤတဘူၣ်ဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ်ဂ့ၤဘၣ်န့ၣ်ဒီး အဝဲဒၣ်ပှၤ Somalia လၢဟဲအိၣ်လၢ Minnesota န့ၣ်ဒီး အဝဲတဲဒ်လဲၣ် လၢပှၤဟဲန့ၣ်ဒီး အဝဲကွၢ်ထီၣ်ပှၤမဲာ်န့ၣ်ဒီး welcome ခီမ့ၢ်တူၢ်လိာ်မုာ်သုလၢ Somalia ထံကီၢ် အဝဲမၤဆဲးအဲၣ်ဝဲဒၣ် အတဲဒၣ်ခီမ့ၢ်ဒီး ကီၢ်ဝဲမ့ၢ် Somalia ထံကီၢ်လီၤ အဲၣ်ဒိးတဲဝဲန့ၣ်န့ၣ် ပအိၣ်ထဲ Somalia ပျးလီၤန့ၢ်ဝဲဒၣ် neighbor န့ၣ်ဒီး တၢ်အိၣ်ထဲ Somalia ပှၤပာ်ဝဲ အဝဲသ့ၣ်မ့ၢ်ပှ့ၤအိၣ်ယံၤနီၤ ပှ့ၤဃုာ်ဒီပိာ်ဝဲန့ၣ်ပဒိၣ် အဝဲသ့ၣ်အခိၣ်န့ၣ်ကဲထီၣ်ပဒိၣ်ပှၤလီၤဒီး တ့ထီၣ်ဟံၣ်တ့ထီၣ်ဃီဘျီန့ၣ်ဒီး အိၣ်ဖှိၣ်ဖဲန့ၣ်ယဲန့ၣ်မ့ၢ်မး အဝဲန့ၣ်န့ၣ် နာ်က့ဒီးအဝဲပဝဲပှၤခရံာ်ဖိလၢဘၣ်ဃးလၢတၢ်သူၣ်ဟ့သးကါပှၤဂုၤအဂၤဒီး တမ့ၢ်ပမူပဒါဘၣ် အဝဲန့ၣ်န့ၣ် နာ်က့ဒီး လၢအဝဲသ့ၣ်တဖၣ်အတၢ်ဆိကမိၣ်ဒီး defend ဒီးပှၤခရံာ်ဖိလၢဘၣ်တၢ်မၤသံအီၤလၢ ဟီၣ်ခိၣ်ဒီတဖျၢၣ်ညါန့ၣ်ဒီး အဝဲဂဲၤဆၢထၢၣ်ဝဲဒ်န့ၣ်လီၤ. ကဲ တခါ ဒီးဘၣ်ဃးဒၣ်လၢ ICE န့ၣ်လီၤ. ထီဘိန့ၣ်ဒီး ပဝဲပကဲဝဲဒၣ်ပှၤကညီဖိန့ၣ်န့ၣ် ယတဲတ့ၢ်လၢမဟါပူၤကွံာ်လံ ပှၤကညီန့ၣ်ဒီး ပအိၣ်လၢယိၤကီၢ်န့ၣ် ယိၤတတူၢ်လိာ်ဝဲဘၣ်. ဒီးပခိၣ်ဂီၤတၢ်တအိၣ်နီတမံၤဘၣ် ပအိၣ်ဒၣ် UN အတၢ်ဂီၤန့ၣ်လီၤ. UN အတၢ်ဂီၤန့ၣ် တၢ်လၢ UN န့ၣ်ဒီး ထံကီၢ်တဘျုးဘ့ၣ်ပာ်ဖှိၣ်လိာ်သးဒီး ထံကီၢ်ပဒိၣ်ပပှၢ်တဘျုးဖုပာ်ဖှိၣ်လိာ်သး, ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်အၢၣ်လီၤအီလီၤတံၢ်လီၤန့ၣ် အဝဲကတိၤတၢ် human right န့ၣ်လီၤ. ဘၣ်ဆၣ်ဒီး UN အတၢ်အၢၣ်လီၤအီလီၤအပူၤဟီန့ၣ်ဒီး ခီပညီဒီးပှၤကညီန့ၣ်န့ၣ် ပှၤတဖုလၢထံကီၢ်ပဒိၣ်ပပှၢ်တတူၢ်လိာ်ဘၣ်န့ၣ်ဒီး အဝဲဟံးတိစၢၤမၤစၢၤဝဲဒၣ်, ဒီးမ့ၢ်ဘၣ်ဆါအီၤဒီးဆါအီၤ, တၢ်ခီပညီပှၤတဖုန့ၣ် ကီၢ်လၢအအိၣ်အပူၤမးတတူၢ်လိာ်အီၤလၢၤဘၣ်န့ၣ်ဒီး တကဟုကယာ်အီၤဘၣ်ဒီးဘၣ်ပျံၤဘၣ်ဖုးတၢ်အဃိန့ၣ်ဒီး အဝဲဟံးဝဲဒီး ထံကီၢ်တဘျုးဘ့ၣ်အလီၤတူၢ်လိာ်ဝဲလၢခီပညီဒီး မ့ၢ်လီၢ်ပှၤမၤတၢ်ဖိမ့ၢ်ဂ့ၤ, မ့ၢ် အဝဲဒၣ်အိၣ်ဝဲဒၣ်လၢစရီဂၤတဘ့ၣ်လီၤ. အတအိၣ်ဝဲဒၣ်လၢ ထံဖိကီၢ်ကစၢ်စရီပူၤဘၣ်. နကလဲၤအိၣ်လၢထံကီၢ်ဖဲလဲၣ်တဘ့ၣ်, အဃိဒီး နကကဲထီၣ်ထံဖိကီၢ်ဖိမ့ၢ်ဂ့ၤဒီး အဝဲနကဲဝဲဒၣ်ပှၤတဖု, နကဲ အီတီမ့ၢ်တ နကဲဝဲဒၣ်ပှၤတဖုလၢပှၤစိာ်လဲကဲကုၢ်မၤကၤအီၤန့ၣ်လီၤ. အဝဲန့ၣ် ဒီးပှၤတနီၤဖဲလၢတၢ်ကိးဝဲဒၣ်ပှၤဒိးခးသဲးအဆၢကတီၢ်န့ၣ်န့ၣ် နကီၢ်ကီၢ်အမဲရကၤန့ၣ်ဒီး အဂ့ၢ်လိာ်ဘှီလိာ်အသးအိၣ်န့ၣ်လီၤ. တဘၣ်တူၢ်လိာ်ဘၣ် ဒ်သိးယတဲတ့ၢ်န့ၣ်လီၤ. ဝဲပဆိကမိၣ်လၢပဟဲဖဲန့ၣ် legally လီၤ. ပတဲလီၤပသး ပဟဲလၢ process လီၤတံၢ်လီၤဆဲး ပဟဲဝဲဒၣ်လၢ ထံကီၢ်ပဒိၣ်ပပှၢ် lawyer အတၢ်ဘျၢလီၤတံၢ်လီၤဆဲး. နာ်က့ဒီးတချုးလၢပဟဲတုၤအခါန့ၣ်ဒီး ပှၤအ့ၣ်လိာ်တိၢ်နီၣ် ပှၤတဲဂီၢ် တဲဂီၢ်လီၤ တဲအါတဲပှၢ်လီၤအသးတပှၢ်လီၤ. ဒီးပှၤတနီၤဒ်တတူၢ်လိာ်ဘၣ် တနီၤဒ်တူၢ်လိာ် နာ်က့ဒီးပှၤလၢအတူၢ်လိာ်နၢၤအဃိန့ၣ်ဒီး အဝဲပဆိကမိၣ်ပတသ့ၣ်ညါဘၣ် ပဆိကမိၣ်လီၤလၢပဟဲဘၣ် legally အနီၢ်ကီၢ်လၢပှၤဂၤတနီၤထံကီၢ်မိၢ်ပှၢ်ဖဲတဂၤ တနီၤနီၤပဒိၣ်ပှၤနီၢ်တနီၤန့ၣ် ပှၤသ့ၣ်တဖၣ်အံၤဟဲလံာ်ဟဲဘျးလီၤ. ခိၣ်နၢ်သ့ၣ်တဖၣ်အံၤန့ၣ်ဒီး ဟံးတၢ်စိတၢ်ကမီၤလၢကတူၢ်လိာ်ပှၤသ့ၣ်တဖၣ်အံၤလီၤ. အနီၢ်ကီၢ် UN ထံကီၢ်တဘျုးဘ့ၣ်န့ၣ်ဒီး အမဲရကၤန့ၣ်ဒီး အနီၢ်ကီၢ်န့ၣ် တအဲၣ်ဒိးတူၢ်လိာ်ဝဲဒၣ်ပှၤသ့ၣ်တဖၣ်အံၤဘၣ်. မ့ၢ်တဲန့ၣ်ဒီး လၢအါတက့ၢ်ပှၤလဲၤလၢထံကီၢ်ဂၤ မ့ၢ်ဘၣ် နမ့ၢ်ဆိကမိၣ်ဒၣ်လၢပအိၣ်ဝဲဒၣ်လၢ ဒုက္ခသည်အဆၢကတီၢ်န့ၣ် အါတက့ၢ်ပှၤလဲၤဆိလၢထံဂုၤကီၢ်ဂၤ, တုၤလၢထံဂုၤကီၢ်ဂၤတတူၢ်လိာ်လၢၤဘၣ် အမဲရကၤန့ၣ်ဒီး ပှၤထံဂုၤကီၢ်ဂၤန့ၣ် အါတက့ၢ်မ့ၢ်တဲတၢ်ကတိၤလၢာ်န့ၣ်ဒီး တူၢ်လိာ်ပှၤလၢပှၤဆှါပှၤပျီၢ်န့ၣ်လီၤ. တုၤလၢအမဲရကၤမၤတထံၣ်န့ၣ်ဒီး ဟဲဃုာ်ဒီးဟဲမုၢ်ဟဲဒ့ခဲတကွ့တကွဲးတကွီၤငီၤ အိးထီၣ်ခိၣ်အိးထီၣ်လာ် တယူၤဖံးဘၣ်ခဲလၢာ်ခဲဆ့န့ၣ်လီၤ. ဒီးထံကီၢ်ခိၣ်နၢ်ပဒိၣ်ပပှၢ်ဖဲတနီၤန့ၣ် တဲအါတဲဂီၢ်လိာ်သးလၢတၢ်ဂ့ၢ်ဝဲန့ၣ်ဒီး တၢ်အ့ၣ်လိာ်ဆိးက့န့ၣ်အိၣ်ဃဲဃဲလံ လၢတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲ တတူၢ်လိာ်ပှၤဘၣ်ကီဘၣ်ခဲန့ၣ်, နာ်က့ဝဲပှၤဒီးပဆိကမိၣ်လၢပဟဲဘၣ်ဘျ့ဘျ့, ပဟဲဘၣ်လၢတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, ပဟဲဘၣ်လၢတၢ်ဃူတၢ်ဖိးအတၢ်ရဲၣ်တၢ်ကျဲၤ, နကပတဟဲဘၣ်လၢတၢ်ဃူတၢ်ဖိးအတၢ်ရဲၣ်တၢ်ကျဲၤဘၣ်, ပဟဲဘၣ်လၢတၢ်တဲအါတဲဂီၢ်လိာ်သးအတၢ်ရဲၣ်တၢ်ကျဲၤအဖီခိၣ်န့ၣ်လီၤ. တုၤလၢပဟဲတုၤဘျီန့ၣ်ဒီး ဒ်န့ၣ်န့ၣ်လီၤ. ပဟဲထီၣ်ဒီးလၢအဂၤတဖုနီၤ ခဲခဲအံၤန့ၣ်ဒီးနသ့ၣ်ညါလီၤ. ပှၤတဖုအံၤဒီးအဲၣ်ဒိးမၤကၣ်တၢ်အဃိန့ၣ်ဒီး ယတဲတ့ၢ်မဟါလံ, အဝဲဒၣ်အဲၣ်ဒိးဆှၢက့ၤပှၤကညီလီၤန့ၣ် ဃုထီၣ်ကျဲတၢ်ကျဲဒီးသ့ဒီးက့ၤမၤဝဲဒီး, အဃိဒီးမၤဝဲဒီး အဝဲမ့ၢ်ဖီၣ်ပှၤကညီလီၤ အမ့ၢ်ဘၣ်လီၤဘၣ်လီၤ မ့ၢ်တဘၣ်လီၤ နက့ပှၤမၤတၢ်န့ၣ် အါဘျီန့ၣ်ဒီး အကမူၤကမၣ်အိၣ်န့ၣ်လီၤ. ဒ်သိးလၢ ပမ့ၢ်ဘၣ်တဲက့ၤပှၤလၢဟဲဒိးခးသဲးနာ်က့ အကမူၤကမၣ်အိၣ်ဒီဒူၣ်လီၤ. နခဲဒီးပတတဲဖျါဘၣ်. ပှၤတနီၤနီၤဟဲလၢ ပတဲလၢပှၤကညီကျိာ်ဒီး ဟဲလၢပှၤမံၤပှၤသၣ်အိၣ် ဟဲလၢပှၤလီၢ်အိၣ် ဟဲ အိၣ်အကလုာ်ကလုာ်တနီၤနီၤန့ၣ်ဒီး ဒ်သိးယတဲလၢညါန့ၣ်လီၤ ယထီၣ်ကၠိ ကဆ့ၣ်ဖိတလၢၤဖိလၢန့ၣ် ဟဲထီၣ် ပှၤအိၣ်လၢဝ့ၢ်တကူၣ်ဧါ မၤတလ့ ဟဲထီၣ်ကၠိဒီးပှၤခံလါသၢလါလီၤမၢ်လၢကၠီ ပှၤတဲလဲၤလၢကီၢ်ချၢလဲၣ်ကၠီ အကဲထီၣ်သးသ့ဒ်လဲၣ်. ပအဲၣ်ဒိးတဲန့ၣ် နမ့ၢ်ကွၢ်အံၤတၢ်သ့ၣ်တဖၣ်န့ၣ်ဒီး အကဲဝဲဒၣ် တၢ်ကမူၤကမၣ်ခဲလၢာ်ခဲဆ့လၢ ပဒိၣ်ပပှၢ်လၢခဲတဖုနီၤ ကဘၣ်ဘှီဘၣ်ဝဲစ့ၢ်ကီးန့ၣ်လီၤ. အလဲၤသးကန့ၣ် အဃိဒီး ပှၤစိကမီၤလၢညါတဖုန့ၣ်မၤဝဲန့ၣ်ဒီး တၢ်ကဲဒီး ပှၤလၢစိကမီၤခဲတဖုဒီး က့ၤမၤဒီးဝဲဒ် အဃိလီၤ တၢ်ဟဲဆှၢပှၤန့ၣ်ဒီး မ့ၢ်အိၣ်လၢတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ပဟဲဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးလၢပကက့ၤစ့ၢ်ကီးန့ၣ်ဒ်န့ၣ်န့ၣ်လီၤ. ပှၤတဖုလၢထီဒါဖုထီဒါလီၤ. ထီဒါလၢသုတၢ်သုတက့ၤဆှၢအီၤန့ၣ်ဒီး ထီဒါတန့ၢ်ဘၣ်. နာ်က့ဒီးပှၤလၢအက့ၤဆှၢတၢ်န့ၣ် အက့ၤဆှၢဂ့ၤဂ့ၤဘၣ်ဘၣ်လီၤ. အက့ၤဆှၢဂ့ၤဂ့ၤဘၣ်ဘၣ်. တဘျီတခီၣ်န့ၣ်ဒီး ပနၢ်ဟူဘၣ်လၢ ခီပညီတုၤလၢ တၢ်ဃုထၢအိၣ်လံလၢကဘၣ်က့ၤလံန့ၣ်ဒီး ပှၤတနီၤနီၤန့ၣ် ပှၤမ့ၢ်အဆဲးလီၤမ့ၢ်ဃုထၢဝဲဒၣ်ထံကီၢ် လၢကဘၣ်က့ၤကဘၣ်လဲၤ တနီၤနီၤတနၢ်ပံနၢ်ပၢၢ်နီတမံၤဘၣ်. စဲမ့ၢ်တဘူးဘၣ်. ခီဖျိအဒိန့ၣ်ဒီး ပကကွဲးလီၤ ကီၢ်သူလ့ၤ ကီၢ်လါ ကီၢ်ကညီန့ၣ်ဒီး အဆဲးလီၤမ့ၢ်တဘူးနီတခါလီၤန့ၣ်ဒီး ကွၢ်လၢပှၤကဆှၢတဘ့ၣ်ဘ့ၣ်လီၤ. တနီၤလဲၤတုၤထံကီၢ်ဂၤပနၢ်ဟူဘၣ်. အဃိန့ၣ်ဒီး ခဲခဲအံၤန့ၣ် တၢ်ကစီၣ်လၢအမုာ်အိၣ်ဝဲဒၣ်ဒ်အံၤ, ခီဖျိလၢဟီၣ်ခိၣ်ဒီဖျၢၣ် တၢ်ဘူၣ်တၢ်ဘါ ပှၤခရံာ်ဖိတၢ်ဘူၣ်တၢ်ဘါကရူၢ်သ့ၣ်တဖၣ် ကိးလၢ religious leaders သ့ၣ်တဖၣ်န့ၣ်န့ၣ် religious leaders လၢအအိၣ်ဝဲဒၣ်လၢကီၢ်အမဲရကၤအပူၤသ့ၣ်တဖၣ်န့ၣ်ဒီး အဝဲ လၢအကဒုးထီဒါဝဲဒၣ်ပဒိၣ်တဖုန့ၣ်ဒီး အဒုးဝဲတညီဘၣ်. ဒီး lawyer စ့ၢ်ကီး အကဒုးဝဲဒၣ်ထီဒါပဒိၣ်လၢထီၣ်ခဲန့ၣ် ဒုးဝဲတန့ၢ်ဘၣ်. အဃိန့ၣ်န့ၣ် ခဲန့ၣ်အဝဲသ့ၣ်တဖၣ်န့ၣ်ဒီး ရဲၣ်ကျဲၤဝဲဒၣ်လၢအခီပညီန့ၣ်ဒီး တၢ်ကရၢကရိလၢပဝဲပှၤကညီ community မ့ၢ်ဂ့ၤ မ့ၢ်သးအိၣ်သ့ၣ်ညါတၢ်ဂ့ၢ်တၢ်ကျိၤဝဲန့ၣ်ဒီး လၢမၤနုာ်လီၤမၤသကိးတၢ်လၢကီၢ်အမဲရကၤ ဘူၣ်ဘါကရၢ အဃိဒီးအဝဲန့ၣ်န့ၣ် ဒီးတၢ်ဘူၣ်တၢ်ဘါကရၢလၢကီၢ်အမဲရကၤပဒိၣ်ပပှၢ်လၢ တ တၢ်ဘူၣ်တၢ်ဘါဖိဒီး ကဲပဒိၣ်ပှၤကဲသထ့အိၣ်ဒီဒူၣ်နီၤ အဃိဒီး အဝဲဒၣ်န့ၣ်ဒီး အိၣ်ဒၣ်တၢ်ခွဲးတၢ်ယာ်လၢပှၤလၢအကက့ၤသ့ၣ်တဖၣ်န့ၣ်န့ၣ် အကမၤစၢၤဝဲဒၣ် ဒီးအကလဲၤအိၣ်လၢထံကီၢ်တဘ့ၣ်တဘ့ၣ်ဂ့ၤမ့ၢ်ဂ့ၤဒီး တၢ်ကဘၣ်ဆှၢအီၤလီၤတံၢ်လီၤဆဲး ခီဖျိတုၤလၢ အဒိန့ၣ်ဒီးခဲတၢ်ဆှၢဖျိးယၤ ယလဲၤတုၤလၢ India ကီၢ်, India ကီၢ်န့ၣ် အပှၤသ့ၣ်တဖၣ်န့ၣ်ဒီး ကလူၤပှၤ, နလဲၤအိၣ်ဘၣ်ဖဲန့ၣ်န့ၣ်န့ၣ် နကအိၣ်ဘၣ်ဒ်ပှၤတကလုာ်အသိး, အခီပညီနအိၣ်လၢထံကီၢ်ဝဲ ပှၤတတူၢ်လိာ်နၤဘၣ်အဃိန့ၣ်ဒီး ဖဲနလဲၤအိၣ်လၢကီၢ်တဘ့ၣ်တဘ့ၣ်အပူၤဒီး တၢ်ကရၢကရိဖးဒိၣ်ဝဲန့ၣ် ကလူၤနၤဒီး ကတိၤသကိးဒီးထံကီၢ်ပဒိၣ်ပပှၢ်လၢအဂၤတဘ့ၣ် လၢကီၢ်လၢနကလဲၤအိၣ်တဘ့ၣ်န့ၣ် အဒိဒီးတၢ်မ့ၢ်ဆှၢနၤလၢ အဝဲဒၣ် အဒိန့ၣ်ဒီး Canada ပတဲအဒိ Canada ဒီး တၢ်ဘူၣ်တၢ်ဘါကရၢခိၣ်နၢ်ဝဲန့ၣ်ဒီး ဒီးအိၣ်ဒီးပီၢ်ရီအိၣ်ဝဲဒၣ်ဒီးတၢ်ကရၢကရိဖးဒိၣ်ဝဲန့ၣ်ဒီး ကလဲၤအဝဲဒၣ် အ ministry ဝဲဒၣ် ကလဲၤဝဲဒၣ်ဆူ Canada ပဒိၣ်ပှၢ်အိၣ်ဒီး ကသံကွၢ်ဝဲဒၣ် ပှၤကူပှၤကညီပှၤလၢတၢ်ဟဲဆှၢအီၤဖဲသ့ၣ်တဖၣ် ဒ်သိးလၢပဒိၣ်ပှၢ်န့ၣ် ကကွၢ်ထွဲအီၤဒီးကအိၣ်ဘၣ်ဒ် ပှၤကညီဂ့ၢ်ဝီခွဲးယာ်တဂၤအသိးန့ၣ်ဒီး အဝဲန့ၣ် တၢ်ကရၢကရိအိၣ်ထီၣ်ဝဲဒၣ်လၢမုၢ်မဆါတနံၤညါလီၤ. အဃိဒီးအဝဲပကဲပှၤကညီဒီး တၢ်မၤကၤအီၤပှၤလံ ပတဲသု တၢ်မၤကၤ ခဲမုၢ်ဆ့ၣ်ခဲတဆ့ၣ် ပဘၣ်လဲၤဖဲလဲၣ် တၢ်ကဘၣ်ဆှၢပှၤလၢဖဲလဲၣ်ပတသ့ၣ်ညါဘၣ်. နာ်က့တၢ်တမံၤဟီန့ၣ်ဒီး တၢ်လၢအလီၤသးပှၢ်ဝဲန့ၣ် အမၤတၢ်ကမၣ်တခါန့ၣ်န့ၣ် ခဲခဲန့ၣ်ဒီး အဖိန့ၣ်အိၣ်တ့ၢ် အမါအိၣ်တ့ၢ် အဝၤဆှၢ အဝၤအိၣ်တ့ၢ် အမါဆှၢ တၢ်တကျါန့ၣ်ဟီန့ၣ်န့ၣ် အဝဲကဲထီၣ်တၢ်ကီတၢ်ခဲဒိၣ်မး နာ်က့ဒီးခဲတၢ်ကရၢကရိဖးန့ၣ် ခါဆူညါန့ၣ် ပတသ့ၣ်ညါ တၢ်ကမၤဆူၣ်ထီၣ်ဝဲ တၢ်ကမၤဃံးထီၣ်ဝဲ အမ့ၢ်အကကိညါလီၤဟါ အမ့ၢ်နးထီၣ်န့ၣ်န့ၣ် တၢ်ကရၢကရိအဝဲန့ၣ်န့ၣ် ခီဖျိကကျဲးစၢး ဆှၢဖှိၣ်က့ၤဝဲဒၣ် ခီဖျိပှၤတဂၤန့ၣ် ဒ်ဟဲက့ၤနုာ်လီၤလၢကီၢ်ဖဲတသ့လၢၤဘၣ် အတၢ်န့ၣ်န့ၣ် အ power ကစၢ်တကဲး ဒီးဘၣ်သ့ၣ်သ့ၣ်လၢတအိၣ်လၢၤဘၣ်. အဃိန့ၣ်န့ၣ် ပှၤတဂၤလၢတၢ် deport အီၤန့ၣ်ဒီး အဝဲနီၢ်ကီၢ်တဟဲက့ၤဝဲတသ့လၢၤဘၣ် နီၢ်ကီၢ်တၢ်မၤဟးဂီၤဝံၤအီၤခဲလၢာ်ခဲဆ့လံ. အဃိန့ၣ်ဒီး ပှၤလၢအအိၣ်တ့ၢ်ဒ်သိးအဖိအိၣ်တ့ၢ် အမါအိၣ်တ့ၢ်နီၤ တၢ်ကရၢကရိဖးဒိၣ်ဝဲန့ၣ်န့ၣ် ရဲၣ်ကျဲၤဝဲဒၣ်လၢကဆှၢဝဲဒၣ်အဟံၣ်ဖိဃီဖိအဝၤမ့ၢ်ဆူ ပှၤတဂၤလၢတၢ်ဆှၢဖျိးဝံၤအီၤလီၤ. အဃိနမါမ့ၢ်လဲၤအိၣ်လၢ England ဒီး ပှၤကဆှၢနဝၤနဖိလၢ England န့ၣ် ဒ်သိးလၢနကအိၣ်ဘၣ်တပူၤဃီဒီး အဝဲကတဲသကိးဒီး England တၢ်ကရၢကရိပဒိၣ်ပပှၢ်သ့ၣ်တဖၣ် အဃိဒီးပမ့ၢ်ကွၢ်တၢ်မ့ၢ်တၢ်ကစီၣ်လၢအမုာ်န့ၣ်လီၤ. နာ်သက့န့ၣ်ဒီး အဝဲမ့ၢ်တၢ်တခါလၢတၢ်မၤကၤပပှၤကညီ, တၢ်မၤကၤ မၤဆါဝဲဒၣ်ပပှၤကညီ, ဒီးတမ့ၢ်ထဲပပှၤကညီ ကလုာ်အဂၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်တၢ်အိၣ်သး, အဃိဒီးဒ်သိးယတဲတ့ၢ်န့ၣ်လီၤ. ပကဘၣ်လဲၤတုၤလၢပကဘၣ်က့ၤဖဲလဲၣ်န့ၣ် ဒ်ပတသ့ၣ်ညါဘၣ်. နာ်က့ဒီးပမ့ၢ်န့ၢ်ဘၣ်ဒၣ်တၢ်ကရၢကရိလၢကဆၢထၢၣ်ဒီးလူၤပှၤ, ဒီးကတိၤသကိးတၢ်, ဒီးထံကီၢ်ပဒိၣ်ပပှၢ်ခိၣ်ယၤလၢပတၢ်ကဆှၢဝဲတဘ့ၣ်တဘ့ၣ်အဂီၢ်န့ၣ်ဒီး အကိညါ အဃိဒီးတၢ်မ့ၢ်ဆှၢက့ၤလၢကီၢ်ပယီၤန့ၣ်ဒီး ခဲအံၤန့ၣ်ဒီး ဒ်သိးလၢကီၢ်ပယီၤန့ၣ် အမၤနၢ်ကၠိပှၤသုတသ့အဂီၢ်န့ၣ်ဒီး တၢ်ကရၢကရိဝဲန့ၣ်ဂဲၤဆၢထၢၣ်ဝဲဒၣ် ဒီးကဒုးတၢ်လၢပဂီၢ် ကမၤတၢ်လၢပဂီၢ်ဂ့ၤကတၢၢ်န့ၣ်န့ၣ် အဝဲန့ၣ် မ့ၢ်တၢ်လၢပအဲၣ်ဒိးဒုးသ့ၣ်ညါ, မ့ၢ်တၢ်ကစီၣ်လၢမ့ၢ်တဘၣ်ပျံၤတၢ်တဂ့ၤ, ပအိၣ်ဖဲဒီးပပျံၤတၢ်အါတလၢအကဲထီၣ်တၢ်ကီတၢ်ခဲ, ချံစ့နီၢ်ဂီၤနံၤဟါနၤလၢအဂ့ၤ ယွၤဆိၣ်ဂ့ၤ ယွၤဆိၣ်ဂ့ၤကိးနီၢ်ဂၤဒဲး, ယွၤဆိၣ်ဂ့ၤ အဝဲမ့ၢ်ဒၣ် အဃိဒီးတၢ်လၢယအဲၣ်ဒိးတဲလၢပပာ်လၢသုခိၣ်နူာ်ဟီန့ၣ်ဒီး ဝဲပှၤကညီတပူၤတပူၤန့ၣ် တၢ်လၢပယီၤလီၤန့ၣ်ဒီး ပနာ်လၢကကဲထီၣ်တၢ်ဆိၣ်ဂ့ၤလီၤ. ဒီးအါထီၣ်ဂီၢ်ထီၣ်သူထီၣ်သးထီၣ်လီၤ. ဒီးဟီၣ်ခိၣ်လၢပယီၤလီၤန့ၣ် မ့ၢ်ပတၢ်ဒီးပဘၣ်ယူးယီၣ်ပာ်ကဲ ပာ်လုၢ်ပာ်ပှ့ၤ အဲၣ်ဒိးကတဲာ်ကတီၤ ဒီးထံကီၢ်တဘ့ၣ်လၢပအိၣ်လၢအပူၤန့ၣ်ဒီး ပခိၣ်ပနၢ် ပဘၣ်ယူးယီၣ်ပာ်ကဲ ပာ်လုၢ်ပာ်ပှ့ၤန့ၣ်ဒီး ပအဲၣ်ဒိးတဲဒ်န့ၣ်န့ၣ်လီၤ. အဝဲဒၣ် ပထီဒါတၢ်တသ့ဘၣ်, ပတၢ်လဲၤကျဲတကတၢၢ်ဒံးဘၣ်, ပ legal ပတ legal န့ၣ်ဒီး ပမ့ၢ်ဒၣ်ပှၤဒိးခးသဲးဖိန့ၣ်လီၤ. Immigration ဖိန့ၣ်လီၤ. တမ့ၢ်လၢပကစၢ်ဃုကျိၣ်ဃုကျဲဒီးပအိၣ်ဒီးတၢ်ထူးတၢ်တီၤအါဂီၢ်ဂီၢ်ဒီးပကစၢ်ဟဲဘၣ်တမ့ၢ်ဘၣ်. ပအိၣ်ဝဲဒၣ်လၢပှၤတၢ်ရဲၣ်တၢ်ကျဲၤအပူၤ ပှၤမ့ၢ်ဆှၢဖဲန့ၣ်နဘၣ်လဲၤလီၤ. ပှၤမ့ၢ်ဆှၢက့ၤနဘၣ်က့ၤလီၤ. ပှၤမ့ၢ်ဆှၢ အဝဲအကဲသးကါန့ၣ်လီၤ. ယတဲသုနထီဒါတသ့နီတမံၤဘၣ်. အဝဲန့ၣ်ဘၣ်ဃးဝဲဒၣ်ဒီး တၢ်လၢကဲထီၣ်သး လၢကီၢ်အမဲရကၤပူၤ ဘၣ်ဃးဒီးပဒိၣ်ပပှၢ်တၢ်ဖံးတၢ်မၤ တမ့ၢ်လၢပဟဲဘၣ်ဂ့ၤဂ့ၤဝါဝါအဃိ တမ့ၢ်ဘၣ်. ပဟဲဘၣ်သဘျ့န့ၣ်တမ့ၢ်ဘၣ်. နီၢ်ကီၢ်န့ၣ်ဒီးခိၣ်နၢ်ပဒိၣ်ပပှၢ်ထံဒိၣ် အကၠီလိာ် Congress မ့ၢ်ဂ့ၤ lawyer အ့ၣ်လိာ်တိၢ်နါလိာ်အသး တူၢ်လိာ်တနီၤတတူၢ်လိာ်တနီၤန့ၣ်ဒီး ပသ့ၣ်ညါဘၣ်န့ၣ်လီၤ. ဒ်န့ၣ်ခဲအံၤလီၤ. ပှၤလၢက့ၤဘၣ်တနီၤန့ၣ်ဒီး ပှၤလၢထီဒါ ဒီးတက့ၤဘၣ်ဘၣ်. မ့မ့ၢ်လၢပှၤလၢအကဒုးတၢ်လၢပဂီၢ်ဒီး သုတက့ၤတဂ့ၤအီၤဒီး အဖျါလၢအစိကမီၤတအိၣ်ဘၣ်. ဘၣ်မနုၤလဲၣ် ပဒိၣ်တဖုန့ၣ်ဖးဆူၣ်ညါ ဒီးပှၤတနီၤနီၤတဲဝဲဒၣ်လၢ ခီပညီန့ၣ်ဒီး အကဲဝဲဒၣ်ပှၤကယဲၢ်ပှၤ ပဟဲနုာ်လီၤဖဲန့ၣ်ဒီး ကဆှၢခဲလၢာ်လီၤ. အဒိသ့ၣ်နီၣ်သးလၢ state တဘ့ၣ်တဘ့ၣ်က့ၤ အဒိ state တနီၤနီၤန့ၣ်ဒီး ပှၤ immigration ဒီဒူၣ်လီၤ. နာ်က့ဒီးတၢ်တဆှၢက့ၤအီၤဘၣ်, တၢ်တစ့ၢ်ကွၢ် တသမံသမိးကွၢ်အီၤဘၣ်. ပအိၣ်လၢ Minnesota ဒီးပတၢ်န့ၣ်ဟဲက့ၤကဲဟဲကီထီၣ်မးလၢ ခီဖျိလၢ Somalia ဖျါဝဲဒၣ်လၢအီၣ်ဟုၣ်ကျိၣ်အီၣ်ဟုၣ်က့န့ၣ် အါတလၢအဃိန့ၣ်ဒီး ပ governor န့ၣ် တဟံးဒီးမူဒါဘၣ် ဖျါဝဲဒၣ်န့ၣ် ဒီး defend ဝဲဒၣ် ပှၤသ့ၣ်တဖၣ်အံၤအါ, တနီၤနီၤန့ၣ်တဲဝဲဒ်န့ၣ် အဃိန့ၣ်ဒီး တုၤလၢတၢ်ဂ့ၢ်ကီဖးဒိၣ်န့ၣ် ဟဲကဲထီၣ်ဒ်န့ၣ်, အဃိန့ၣ်ဒီး အဝဲဟီန့ၣ်ဒီး ပ governor ဟီန့ၣ်ဒီး အဖိအလံၤ ထံဖိကီၢ်ဖိဒီးကဘၣ် defend ဝဲဒၣ်စ့ၢ်ကီးန့ၣ်လီၤ. နာ်က့ဒီးတၢ်မ့ၢ်တၢ်တီတၢ်တမ့ၢ်တတီခါန့ၣ်ဒုး အိၣ်ဝဲဒၣ်လၢ investigator အပူၤဒီး အဝဲပှၤကဘၣ်လူၤက့ၤ သမံဂီၢ်တၢ်ကျါန့ၣ်ဒုး ဝဲပလဲၤတတုၤလၢၤဘၣ်. အဃိန့ၣ်ဒီး ထီဘိယတဲတ့ၢ်န့ၣ်လီၤ. နငါ lawyer နငါ lawyer ဒီးဘၣ်ပှၤတၢ်လီၤ. နငါဖဲလဲၣ်တဖုလဲၣ် နငါလၢနစုစ့ၣ်တဖုန့ၣ်ဘၣ်ပှၤတၢ်လီၤ. နငါစုထွဲတဖုဘၣ်ပှၤတၢ်လီၤ. အတမ့ၢ်ပတၢ်နီတခါဘၣ်. အဃိန့ၣ်ဒ်သိးယတဲန့ၣ်လီၤ. ပှၤခံဖုန့ၣ်လၢအဒိၣ်အပှၢ်လၢအရဲၣ်ကျဲၤတၢ်ဒီးဖီလာ်ကတၢၢ်တကထြၢန့ၣ်ဒီး ပှၤလၢအအိၣ်လၢတၢ်ဖီခိၣ်တကထြၢတသ့ၣ်ညါဝဲဘၣ်. အဃိန့ၣ်ဒီးအဝဲန့ၣ်ပဘၣ်နၢ်ပၢၢ်တမ့ၢ်, အဃိန့ၣ်ဒီးအဝဲအံၤမ့ၢ်ဒၣ်တၢ်ဂဲၤအီၤ တၢ်မၤကၤအီၤဝဲဒၣ် ပပှၤကညီဝဲန့ၣ်ဒီး ပပှၤကညီပဘၣ်သ့ၣ်ညါလီၤပသးလီၤ. အိၣ်ဖဲအိၣ်တပူၤလၢ်လၢ်န့ၣ်ဒီး အိၣ်လၢတၢ်အဲၣ်တၢ်ကွံ, အိၣ်လၢတၢ်ဃူတၢ်ဖိး, အိၣ်လၢတၢ်သူၣ်ခုသးခုအပူၤ, ကဲ ပဟဲက့ၤ ကဒါက့ၤလၢခံကတၢၢ်တပတီၢ်လၢဘၣ်ဃးဒီးကီၢ်သူလ့ၤန့ၣ်လီၤ. ထံသဘျ့ကီၢ်သဘျ့ ဘၣ်ဃးလၢထံသဘျ့ကီၢ်သဘျ့န့ၣ်ဒုး ပှၤတနီၤနီၤတဲဝဲဒၣ်လၢကီၢ်သူလ့ၤဒုးအသုးတအိၣ်ဘၣ်, ကီၢ်သူလ့ၤဒုးအတၢ်လီၢ်တၢ်ကျဲတအိၣ်ဘၣ်. ဒီးထီဘိယတဲဒ်န့ၣ်လီၤ. သုးက့နွံဘ့ၣ်လၢာ်န့ၣ်မ့ၢ်ကီၢ်သူလ့ၤအသုးန့ၣ်လီၤ. အဝဲန့ၣ်လီၤတံၢ်လီၤ. နမ့ၢ်လဲၤကးပှၤသးလီၤကီၢ်သဘျ့ကိးဂၤဒဲးလီၤ ပှၤတဒူၣ်ပှၤဒုးတၢ်သ့ၣ်တဖၣ်န့ၣ်, ဒီးမ့ၢ်ဒ်ဒီးပလဲၤတဲလၢကီၢ်သူလ့ၤအသုးတအိၣ်ဘၣ်န့ၣ်ဒီး, ပလဲၤတဲလၢ KTLA နီၤတအိၣ်ဘၣ်န့ၣ်ဒီး သုးတအိၣ်ဘၣ်န့ၣ်ဒီး အလိၤယလဲၣ်. နာ်က့ခီဖျိလၢပှၤလၢအဖီၣ်ဃာ်တၢ်စိတၢ်ကမီၤတဖုလၢ အတအဲၣ်ဒိးဟ့ၣ်ဝဲဒၣ်သုးအတၢ်သဘျ့ဘၣ်, အတအဲၣ်ဒိးဟ့ၣ်ဝဲဒၣ်ထံဖိကီၢ်ဖိအတၢ်သဘျ့ဘၣ်ဝဲန့ၣ်န့ၣ်, အဝဲဒၣ်ဖီၣ်ဃာ်ဒၣ်တၢ်စိတၢ်ကမီၤ, ဖီၣ်ဃာ်တၢ်စိတၢ်ကမီၤဒ်အံၤအဃိန့ၣ်ဒီး ပှၤတနီၤထံၣ်ဝဲဒၣ်လၢ KTLA နီၤ မ့ၢ်ကဒါလၢဖုနၢၤဒါအပှၤတခါန့ၣ်လီၤ. ထံၣ်က့ၤဝဲဒၣ်ကန့ၣ်, အတထံၣ်လၢၤဝဲဒၣ်လၢ ကီၢ်သူလ့ၤဒီတဘ့ၣ်ညါတမ့ၢ် KTLA, ကီၢ်သူလ့ၤ army, ကီၢ်သူလ့ၤသုးမုၢ်ဒိၣ် ပှၤတထံၣ်လၢၤကန့ၣ်ဘၣ်. အဃိန့ၣ်န့ၣ် အဝဲမ့ၢ်တၢ်တခါလၢပဘၣ်ပလီၢ်ပသး ပကဘၣ်ဆိကမိၣ်, ကီၢ်သူလ့ၤထံဖိကီၢ်ဖိ, သုးက့နွံဘ့ၣ် တုၤလီၤလၢတနီသရံၣ် တုၤလီၤလၢထံထၣ်စွ့ ပကီၢ်သူလ့ၤခဲလၢာ်လီၤ. တၢ်လၢပတဲလၢပတဲကီၢ်သူလ့ၤနီၢ်ကီၢ်န့ၣ် ပဘၣ်က့ၤကွၢ်လီၤလၢပနီၢ်တယၢ်န့ၣ်န့ၣ် နကီၢ်ဒံၣ်ကိဒံၣ်, အဝဲန့ၣ်တၢ်မ့ၢ်တၢ်တီကတီၢ်န့ၣ် မ့ၢ်ပပှၤကညီဃ့ထီၣ်ဝဲလီၤ. ပှၤတူၢ်လိာ်တတူၢ်လိာ် ပှၤတတူၢ်လိာ်ဘၣ်. နာ်က့တၢ်လၢပှၤကညီဃ့ထီၣ်ဝဲဒၣ်, ဒီးပကဘၣ်မၤဖျါထီၣ်က့ၤ ပဘၣ်ဂဲၤလိာ်က့ၤန့ၣ်လီၤ. တၢ်ဝဲန့ၣ်န့ၣ် အဃိန့ၣ်ဒီးကီၢ်သူလ့ၤ ကဲခဲခဲဟီန့ၣ်န့ၣ် ယနာ်သပှၢ်ကတၢၢ်လၢ ကီၢ်သူလ့ၤဒုးအဝဲ အကဖျါထီၣ်တၢ်တၢ်လီၤ ဒ်လဲၣ်ဒ်လဲၣ်ဂ့ၤ, ကီၢ်သူလ့ၤန့ၣ်ကဟဲထီၣ်, အဃိဒီးပှၤလၢအဲၣ်ဒိးပိာ်ဝဲဒၣ် KNU အခံသ့ၣ်တဖၣ်န့ၣ်ဒုး ဆိကမိၣ်သးသုတၢ်မုၢ်လၢ်တအိၣ်လၢၤဘၣ်, အိၣ်တသ့လၢၤဘၣ်. KNU ဒုးဒီးအကဘၣ်လီၤမၢ်တၢ်တၢ်လီၤ. မ့ၢ်တလီၤမၢ်တၢ် ကဘၣ်ကဲထီၣ်ဝဲဒၣ်တၢ်ကရၢကရိတဖုလၢကီၢ်သူလ့ၤ ပဒိၣ်တၢ်ပၢတၢ်ပြးပူၤ, ဒီးမ့တမ့ၢ်ကဘၣ်က့ၤကဲထီၣ်ဝဲဒၣ် party တဖုဖုလၢကီၢ်ပယီၤပူၤန့ၣ် အတၢ်ဃုထၢန့ၣ်လီၤ. အကအိၣ်မူဒ်အံၤ ဒီးကဖီၣ်ဃာ်သုးလီၤကၠိလီၤထီန့ၣ် အတသ့လၢၤဘၣ်. အန့ၣ်မ့ၢ်တၢ်လၢယအဲၣ်ဒိးဒုးသ့ၣ်ညါဆိဝဲဒၣ် သုးမုၢ်သံၣ်ဘိကိးနီၢ်ဂၤဒဲး, သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ် ဆၢကတီၢ်ဘၣ်လံ. သုမ့ၢ်လီၤကီတၢ်သဘျ့န့ၣ်ဒီး သုကဘၣ်လူၤဘၣ်လၢအလဲၤဒၣ်ထံသဘျ့ကီၢ်သဘျ့န့ၣ်လီၤ. သုတဘၣ်ဟးကနၣ်ပှၤတဂၤခံဂၤတၢ်ကတိၤလၢ ပှၤအိၣ်တဂၤခံဂၤ ပှၤတဖုန့ၣ်မၤနၢ်ကၠိတၢ် ပမၤတၢ် ပတမၤနၢ်ကၠိ ပမၤလၢဟီၣ်ခိၣ်ဖျၢၣ်အမဲာ်ညါ ပတမၤလၢကုၢ်အိၣ်ပှၢ်အိၣ် သ့ၣ်ကဒုဝၣ်ကဒုတပီလာ်ဘၣ်. ပအဲၣ်ဒိးဒုးသ့ၣ်ညါသု. အဃိန့ၣ်ဒီး ကီၢ်သူလ့ၤခိၣ်နၢ်ပဒိၣ်ပပှၢ်လၢအအိၣ်ထီၣ်ခဲကနံၣ်န့ၣ် မ့ၢ် တမ့ၢ်ပှၤလၢအကံၢ်ကၠီထီၣ်ဘးလၢပှဲၤဒ်ပဒိၣ်ဘၣ်ဒီး အဝဲန့ၣ်ပတူၢ်လိာ်သ့န့ၣ်လီၤ. နကမ့ၢ်ပှၤတဖုလၢအလီၤကီဝဲဒၣ်ကီၢ်သူလ့ၤဒီးဂဲၤဆၢထၢၣ်ဝဲဒ် တၢ်မ့ၢ်တၢ်အိၣ်ဒ်လံာ်ပူၤလဲၢ်ပူၤအသိးန့ၣ်လီၤ. အဃိန့ၣ်ဒီး ပဝဲလၢပအဲၣ်ဒိးလီၤကီကီၢ်သူလ့ၤသ့ၣ်တဖၣ်န့ၣ် ပကြၢးဒီးဟဲက့ၤဒီး မၤဘၣ် မၤဂ့ၤထီၣ်က့ၤ ပှၤတဖုအံၤ မၤဂ့ၤထီၣ်က့ၤတၢ်သိၣ်တၢ်သီတၢ်ဘျၢတၢ်ပၢတၢ်ပြး မ့မ့ၢ်လွံၢ်နံၣ်လွံၢ်နံၣ်မ့ၢ်ဘၣ်ထုးထီၣ်ကွံာ် နဃုထၢလၢအသီ မ့ၢ်ပှၤတဂၤန့ၣ်မၤတၢ်န့ၣ် ကဲကီၢ်ခိၣ်န့ၣ် ဃီနံၣ်ဧါ အဝဲန့ၣ်ပှဲၤန့ၣ်လီၤ. ကဲဖဲန့ၣ်သံလီၤကၠိတမ့ၢ်ဘၣ်. အဃိဒီးလၢကီၢ်တၢ်မ့ၢ်တၢ်တီလၢအဘၣ်လံ အခိၣ်ကျၢၢ်ဖျါလီၤလံတခါအံၤန့ၣ်ဒီး ပအဲၣ်ဒိးလၢ ထံဖိကီၢ်ဖိခိၣ်နၢ်သိၣ်နူာ်သုးဒူခဲလၢာ်ခဲဆ့ ပကဟဲက့ၤမၤဘၣ်တၢ်ဝဲအံၤ ထီဘိန့ၣ်ဒီးယတဲန့ၣ်လီၤ. ပလီၤကီကီၢ်သူလ့ၤ ပလဲၤဃ့လၢ KNU ပဘၣ်လဲၤဃ့န့ၢ်တၢ်ခွဲးတၢ်ယာ်လၢ KNU န့ၣ် အတမ့ၢ်လၢၤတၢ်ဘၣ် တၢ်ဝဲန့ၣ်န့ၣ်. နလဲၤဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢ KNU န့ၣ်ဒီး ဒ်သိးနလဲၤဃ့အီၤ အဝဲဒၣ် ထိၣ်ညၣ်လၢ Muslim န့ၣ်လီၤ. ဒ်သိးနလဲၤခိးအီၤမ့ၤလၢ Muslim နအဲၣ်ဒိးထိၣ်ညၣ်ဒီး နလဲၤအိၣ်ခိးအီၤမ့ၤလၢထိၣ်ညၣ်လၢ Muslim အဟံၣ်န့ၣ်ဒ်န့ၣ်လီၤ. ကွၢ်လၢနခိၣ်ကဲနတအီၣ်ဘၣ်နီတဘျီဘၣ် ယတဲနၤ. အဃိဒီးတၢ်ခွဲးတၢ်ယာ်တၢ်သဘျ့ကီၢ်သူလ့ၤ ထံသဘျ့ကီၢ်သဘျ့ ပကသူၣ်ထီၣ်န့ၣ်ဒီး ပအိၣ်လၢတၢ်ဂဲၤလိာ်အဆၢကတီၢ်လီၤ. နၤဒီးပှၤပကဘၣ်သူၣ်ထီၣ်န့ၣ်လီၤ. ပကလဲၤဃ့န့ၢ်လၢ ပှၤအိၣ်တသ့နီတဂၤဘၣ်. တၢ်ကရၢကရိဟဲတုၤလၢဟဲဒိၣ်စိတုၤလၢပှၤကဘၣ်ပျံၤအီၤ ပှၤကဘၣ်ဘါအီၤ ပှၤလဲၤဆိကမိၣ်ဒိၣ်အီၤ လၢခိၣ်ဒိၣ်အမဲာ်ဒိၣ်ဘၣ်ဒ်ဒီး ယဆိကမိၣ်သးမ့ၢ်ဒၣ်ပှၤကညီလၢ အတအိၣ်ဘၣ်ကၠိအိၣ်ဘၣ်ကီၢ်သ့ၣ်တဖၣ်န့ၣ်လီၤ. ဆိပှၤလၢအိၣ်ဘၣ်ကၠိအိၣ်ဘၣ်ကီၢ်ဒီး လီၢ်ကီၢ်သူလ့ၤသ့ၣ်တဖၣ်န့ၣ် နသ့ၣ်ညါလံ ကီၢ်သူလ့ၤဒီး အတအိၣ်နီတဘျီ တၢ်တပာ်ပနီၣ်လၢဟီၣ်ခိၣ်နီတဘျီဒံးဘၣ်အဃိန့ၣ်ဒီး နၤယၤပမူပဒါဒီးကဘၣ်မၤန့ၣ်လီၤ. ကီၢ်သူလ့ၤန့ၣ်တမ့ၢ် KNU တၢ်ဘၣ်, မ့ၢ်ပှၤကညီအတၢ်ခဲလၢာ်အဃိန့ၣ်ဒီး ပဝဲမူဒါပမူဒါပဘၣ်မၤန့ၣ်လီၤ. KNU ဟီနီၢ်နီၢ်ဟီဒီး အဲၣ်ဒိးတွံၢ်က့ၤကီၢ်သူလ့ၤလၢကီၢ်ပယီၤဟီ federal ဟီ, နာ်က့ဒီးခီဖျိပှၤတပိာ်အခံခဲလၢာ်ဘၣ်အဃိန့ၣ်ဒီး လဲၤကငိကငါက့ၤ, အဃိဒီးယအဲၣ်ဒိးဒုးထံၣ်ဝဲဒၣ်တၢ်ဝဲအံၤန့ၣ်လီၤ. တၢ်သဘျ့တၢ်ခွဲးတၢ်ယာ်လၢပကဘၣ်မၤအီၤဝဲန့ၣ်ဒီး ပကဘၣ်မၤန့ၣ်လီၤ. အလီၢ်တအိၣ်လၢပဘၣ်သူၣ်ဟ့သးကါလိာ်သး, တဲဆူးတဲဆါတဲတရီတပါလိာ်သးဒီးအလီၢ်တအိၣ်ဘၣ်. နာ်က့ဒီးပှၤလၢအထီဒါတၢ်ထံသဘျ့ကီၢ်သဘျ့တမ့ၢ် ပမူဒါပခွဲးပယာ်အိၣ်လၢပကဘၣ်ဂဲၤဆၢထၢၣ်ဒီး တြီဆၢဒီးတဲဆၢသကိးန့ၣ်လီၤ. အဃိဒီးပကွၢ်က့ၤ ကဲယအဲၣ်ဒိးတဲဒၣ် တနံၤညါယကွၢ်ဒၣ် KIC တၢ်ကစီၣ်န့ၣ်ဒီး ပထံၣ်ဘၣ်လၢက့ၤပာ်လီၤဝဲဒၣ်သရၣ်ဆံးအတၢ်ကတိၤ, ဒီးဝဲ တၢ်မုၢ်ပှၢ်ဖိတဂၤန့ၣ်အတၢ်ကတိၤ, တၢ်မုၢ်ပှၢ်ဖိတဂၤန့ၣ် ဟီဒီးအကတိၤ တၢ်ဝဲသ့ၣ်တဖၣ်ဒီး အတအိၣ်ဘၣ်လၢထံသဘျ့ကီၢ်သဘျ့နီတဘျီဘၣ်. ဟံၣ်ပှၤလၢအိၣ်လၢထံသဘျ့ကီၢ်သဘျ့လၢတၢ်ကတိၤဝဲန့ၣ် အတဲဝဲတထူၣ်ဖျဲးဘၣ်, ဒီးအမဲာ်ကဖးဆှးလၢအတဲဝဲဒၣ်န့ၣ်လီၤ. အဃိဒီးပှၤလၢအတဲဒ်န့ၣ်သ့ၣ်တဖၣ် ယသ့ၣ်ညါတထံၣ်ဘၣ်ထံသဘျ့ကီၢ်သဘျ့ဘၣ်ဒီး အတဂဲၤဆၢထၢၣ်ဘၣ်လၢထံသဘျ့ကီၢ်သဘျ့အတၢ်ဂဲၤလိာ်နီတဘျီဘၣ်. ဘၣ်သ့ၣ်ညါကိးလၢတၢ်ဒုးတၢ်ယၤတကွီၢ်ပူၤ, တၢ်ပၢၢ်ဆၢတကွီၢ်ပူၤဖဲန့ၣ်လီၤ. အဃိဒီးကသ့ၣ်ညါဝဲဒၣ်တုၤန့ၣ်လီၤ. ပပာ်ဒ့ပာ်ကမၣ်အလီၢ်တအိၣ်ဘၣ်. တၢ်လၢ self declaration ပတၢ်ဘိးဘၣ်ရၤလီၤတၢ်သဘျ့ဝဲန့ၣ်န့ၣ် ပထံၣ်ဘၣ်လၢသရၣ်ဆံးမ့ၢ်ဂ့ၤ တဲဝဲမ့ၢ်ဒီး အဝဲလဲၤတဲဝဲအ ပုံစံ န့ၣ် လီၤဂာ်လၢ recognize တၢ်ဝဲန့ၣ်တတုၤဒံးဘၣ်. တၢ်ပာ်ပနီၣ်ဃာ် ပအိၣ်လၢ အိၣ်ဒၣ်လၢတၢ်ပာ်ဖျါထီၣ်တၢ်ရၤလီၤလီၤ. အဃိဒီး တုၤလၢပမ့ၢ်လဲၤလၢ တၢ်ပာ်ပနီၣ်ဃာ်ပှၤဟီန့ၣ်ဒီး မ့ၢ်လၢသုတဲလၢန့ၣ် အလဲၤထီၣ်အိၣ်ထဲလဲၣ် မတၤလဲၣ် တၢ်ဒိၣ်က့ၢ်ဂီၤအိၣ်ကလဲၣ် လီၤတံၢ်လီၤဆဲးဧါ ဒီးတၢ်ဝဲန့ၣ်န့ၣ် မ့ၢ်အိၣ်လီၤန့ၣ် အဝဲန့ၣ် ပတုၤဝဲဒၣ်လၢ recognize လၢတၢ်ကပာ်ပနီၣ်ပှၤ. တၢ်ဃိန့ၣ် ဒ်သိးပကလဲၤတုၤအဂီၢ်ဖဲန့ၣ်ဒီး နမ့ၢ်တရၤလီၤဝဲဒၣ်တၢ်သဘျ့ဘၣ်န့ၣ် နလဲၤတုၤဖဲန့ၣ် အတသ့နီတဘျီဘၣ်. ပှၤတဂၤအိၣ် အကဖုထီၣ်လၢဒၢးပူၤ အတကဲသ့ ကဘၣ်ထီၣ်ဃီသွါ ကဘၣ်က့ၤလီၤဃီသွါ. အဃိန့ၣ်ဒီး ယတဲတ့ၢ်လံ declaration မ့ၢ်ဒၣ်ဃီသွါတဘိ လၢပကလဲၤတုၤလၢတၢ်ပာ်ပနီၣ်ပှၤ ဒ်သိးလၢသုတဲန့ၣ်န့ၣ် အလဲၤအိၣ်ကလဲၣ် သုပဒိၣ်အိၣ်ကလဲၣ် သုထံသုကီၢ် သုကျိၣ်သုစ့ သုတၢ်ပၢတၢ်ပြးဟီၣ်ကီၢ်အိၣ်ထဲလဲၣ် တၢ်ဝဲန့ၣ်န့ၣ်မ့ၢ်ဝဲဒၣ် recognize လၢတၢ်ကဘၣ်ပာ်ဂၢၢ်ပာ်ကျၢၤပှၤန့ၣ်လီၤ. အဃိန့ၣ်ဒီး အဝဲအံၤပဂဲၤလိာ်အဖၢမုၢ် ဒီးမ့မ့ၢ်လၢသုမ့ၢ်လဲၤလၢ KNU ဒီး တၢ်ကျါတလိၣ်သုဂဲၤလိာ်ဘၣ်. သုက့ၤလီၤလၢကီၢ်ပယီၤဒီးအဝဲ ခဲခဲဒ်ပိာ်ဒီးတၢ်ရဲၣ်တၢ်ကျဲၤနီၤ ဆိလၢပကတဲသကိးဒီးမါည့မီၢ်နီၤ ဆိဒံး မါည့မီၢ်န့ၣ် ကဲကီၢ်ပယီၤပဒိၣ်ပပှၢ် အဃိဒီးပကကတိၤတၢ်ဒ်ပဒိၣ်ပပှၢ်အသိးန့ၣ်လီၤ. တုၤလၢပကဲထီၣ်ကီၢ်သူလ့ၤပဒိၣ်လီၤန့ၣ်ဒီး ပယီၤန့ၣ်ဒီးတမ့ၢ်ပဒုၣ်ပဒါဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် ကီၢ်လီၤကွီၢ်လၢ opponents အဝဲဒၣ် ပှၤတဖုလၢပဘၣ်ကွၢ်ဆၢၣ်မဲာ်ဒီးအီၤလီၤ. တမ့ၢ်လၢဒုၣ်ဒါပယီၤဘၣ်ခးသံဘၣ်ဒုးမၤဟးသံမၤသံပှၤလၢကပာ်ကၠိ ပကသူၣ်ထီၣ်ထံကီၢ်တၢ်သ့ၣ်တဖၣ်န့ၣ်ဒီး ပတဆိကမိၣ်လၢၤဘၣ်. ပကဘၣ်တဲသကိး အဝဲသ့ၣ်ကဘၣ်ပာ်ကဲပှၤဒ်လဲၣ် အဝဲန့ၣ်ပမူပဒါ, အဝဲသ့ၣ်တဖၣ် ကဘၣ်ပာ်လုၢ်ပာ်ပှ့ၤပှၤဒ်လဲၣ် မ့ၢ်ပမူပဒါ လၢပကဘၣ်မၤသကိးန့ၣ်လီၤ. ဒီးအဝဲန့ၣ်ဒီးအဝဲအံၤ မ့ၢ်တၢ်လၢပအဲၣ်ဒိးတဲသကိး တယံာ်ဘၣ်, တယံာ်ဘၣ်, သုကထံၣ်ဘၣ် တၢ်ဆီတလဲကအိၣ်ထီၣ်ဝဲဒၣ် တၢ်မ့ၢ်အကအိၣ်အဒ်လီၢ်လီၢ်တအိၣ်ဘၣ်. နာ်က့သုမ့ၢ်ပိာ် KNU အခံဒ်တမ့ၢ်လၢပတဲတရီတပါ KNU ဘၣ်, KNU ဒီးအဝဲကလဲၤဝဲဒၣ်ဆူကီၢ်ပယီၤ democracy အဃိန့ၣ်ဒီး တၢ်လၢသုမၤကိးမံၤဒဲးလၢသုမ့ၢ်ဝဲဒၣ်တၢ်ပၢတၢ်ပြးတဖုအဖီလာ်န့ၣ်ဒီး မ့ၢ်သုမၤဒဲးဘးလီၤသုသးန့ၣ်လီၤ. ပှၤကသူပှၤဖဲသုမ့ၢ်သံတဂၤန့ၣ် အဝဲသံလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. ဒီးပှၤကတဲမုာ်သုယါန့ၣ်န့ၣ်လီၤ. အဝဲအံၤ ပအဲၣ်ဒိးလၢပပှၤသုးမုၢ်သံၣ်ဘိကိးနီၢ်ဂၤဒဲး သုမ့ၢ်ဂဲၤဆၢထၢၣ်ဆီၣ်ထွဲဝဲဒၣ်ကီၢ်သူလ့ၤပဒိၣ်ဝဲအံၤန့ၣ်န့ၣ် သုးက့နွံဘ့ၣ်လၢာ်ဒ်သိးသုဆီၣ်ထွဲဝဲဒၣ် KNU န့ၣ် ထံဖိကီၢ်ဖိသုမ့ၢ်ဂဲၤဆၢထၢၣ် ဒ်သိးသုဆီၣ်ထွဲ KNU န့ၣ် ယဲၢ်နံၣ်အတီၢ်ပူၤန့ၣ်ဒီး သုမ့ၢ်တအိၣ်မူဘၣ်ဒ်ပှၤတကလုာ်ဘၣ်ဒ်သိးန့ၣ်ဒီး ကွၢ်လၢသုကတဲဧါ, ကွၢ်လၢသုက ပတတဲလၢၤဘၣ်. ဂဲၤဆၢထၢၣ်ဃူဃူဒ်သိးသုဆီၣ်ထွဲ KNU န့ၣ်, သုမ့ၢ်ဆီၣ်ထွဲကီၢ်သူလ့ၤပဒိၣ် ပှၤလၢအကလဲၤထံသဘျ့ကီၢ်သဘျ့တဖုန့ၣ်ဒီး ယဲၢ်နံၣ်န့ၣ်န့ၣ် သုမ့ၢ်တအိၣ်ဒီးသုစိသုကမီၤဘၣ်န့ၣ်ဒီး ကွၢ်လၢသုကတဲယၤ, တဲသုထဲန့ၣ်ဒ်တဘၣ်လီၤ. ဒ်လဲၣ်ဒ်လဲၣ် ခီဖျိပနၢ်ပၢၢ်သုသုအိၣ်လၢတၢ်ပျံၤတၢ်ဖုးအပူၤ, တၢ်တီတၢ်လိၤန့ၣ်သုဒူတဘူးဘၣ်, တၢ်တတီတလိၤန့ၣ် တၢ် control သုအနံၣ်အါလါလီၤန့ၣ် သုဒူဘူးလီၤ. တဲဝဲဒီးခါဒ်ဘူးကတၢၢ်လီၤ. နပှၤလဲၤသူဝဲတၢ်ကတိၤန့ၣ် ပဒုၣ်ပဒါနဘၣ်ခးသံ နဘၣ်ဟဲထီၣ်မၤသံနၤအဃိန့ၣ် နဘၣ်ခးအီၤ တၢ်ဝဲန့ၣ်ပှၤကနၣ်မုာ်ကိးနီၢ်ဂၤဒဲးလီၤ. ဒီးယၤမတၤလီၤ အမၤသံနမိၢ်နပၢ်, အမၤသံနဖံနဖုလၢကပာ်ကၠိခါန့ၣ်န့ၣ်, ပှၤတဲနၤဒီး နဘၣ်နနၢ်ထူၣ်လိၤလီၤ အမ့ၢ်လီၤနကနၣ်, နာ်က့ အကလဲၤကတုၤဖဲလဲၣ်. အဃိန့ၣ်ဒီး ဒီပုၢ်ဝဲၢ်, ပှၤတနီၤနီၤတဲဝဲဒၣ်လၢ ကီၢ်ဖဲလဲၣ် တၢ်လီၢ်ဖဲလဲၣ် မတၤဖဲလဲၣ်န့ၣ်ဒီး အဝဲန့ၣ် အတဘၣ်ဃးဒီး declaration ဘၣ်, အတုၤလၢတၢ်ဘိးဘၣ်ရၤလီၤဝဲန့ၣ်န့ၣ်, အဝဲဒၣ်မ့ၢ်ဒၣ်လၢတၢ်ပာ်ဖျါထီၣ်ပပှၢ်တဖုအံၤ အလီၢ်ကီတၢ်တခါန့ၣ်အဃိန့ၣ်ဒီး ဘိးဘၣ်ရၤလီၤတၢ်န့ၣ်လီၤ. တၢ်လၢသုတဲသ့ၣ်တဖၣ်န့ၣ်ဒီး ပလိၣ်ဘၣ်အဃိန့ၣ် ပဘိးဘၣ်ရၤလီၤတၢ်သဘျ့န့ၣ်လီၤ. တၢ်လၢသုတဲအီၤသ့ၣ်တဖၣ် သုမ့ၢ်တဘိးဘၣ်တၢ်ရၤလီၤတၢ်သဘျ့ဘၣ်န့ၣ် ကွၢ်လၢသုမၤပ့ၤ, ဟီၣ်ခိၣ်ချၢပှၤတမၤယါန့ၣ် နီတဖုနီတကရၢနီတဂၤဘၣ် ယတဲသု. အဃိန့ၣ်န့ၣ် နၤယၤပဝဲ ပှၤကီၢ်သူလ့ၤဖိ ခိၣ်နၢ်မိၢ်ပၢ်သရၣ်သမါ, ယထံၣ်ဘၣ်လၢသရၣ်သမါ ပာ်လီၤသးလၢပှၤကူၣ်ဘၣ်ကူၣ်သ့ အိၣ်ဒီးတၢ်စိတၢ်ကမီၤကျါန့ၣ် ယထံၣ်လၢအဲၣ်ဒိးက့ၤဘါထီၣ် KNU န့ၣ်အိၣ်ဖးရၤဒံး, ယအဲၣ်ဒိးဟ့ၣ်ဂံၢ်ဘါသုဒ်အံၤန့ၣ်လီၤ. တဲလၢအဂၤသုတဲတဘၣ်ဘၣ်. ဃ့ကညးသုဒီး မုၢ်လၢ်လၢသုကသူၣ်ထီၣ်ကီၢ်သူလ့ၤပဒိၣ်ပှၤဒီး မၤကျၢၤသူၣ်ထီၣ်န့ၣ်ဒီး ခီဖျိကီၢ်သူလ့ၤပဒိၣ်ပှၤလၢအိၣ်ပာ်ဝဲန့ၣ် မၤဃံထီၣ် မၤဘၣ်ထီၣ် မၤကျၢၤထီၣ် မၤလဲၤထီၣ်လဲၤထီ မၤဂၢၢ်ထီၣ်ကျၢၤ မၤဖျါထီၣ်, အဝဲန့ၣ်မ့ၢ်ပမူပဒါ. တၢ်အိၣ်လံဒီးနသးက့ၤကဒါလၢ KNU ဒီးယုၢ် KNU ကလဲၤလၢ federal, နသ့ၣ်ညါဒီး နကလဲၤဃ့တၢ်ခွဲးတၢ်ယာ်ဒီးယုၢ်, ဟီၣ်ခိၣ်ချၢပှၤလၢအတဆှါဘၣ်န့ၣ် ယဆိကမိၣ်သးဒိၣ်ကတၢၢ်ဝဲန့ၣ်လီၤ. ထီဘိယတဲဒ်န့ၣ်လီၤ. တၢ်အဲၣ်ပှၤကလုာ်န့ၣ်ဒီး တၢ်သိၣ်တၢ်သီလၢအကတြီတအိၣ်နီတခါဘၣ်. တၢ်ကဂဲၤဆၢထၢၣ်လၢထံသဘျ့ကီၢ်သဘျ့န့ၣ် တၢ်သိၣ်တၢ်သီလၢအကတြီတအိၣ်နီတခါဘၣ်. လၢပကအဲၣ်ပပှၤကလုာ်အဂီၢ်န့ၣ်ဒီး အတ require တၢ်ကူၣ်ဘၣ်ကူၣ်သ့တၢ်နီတမံၤဘၣ်. ပအဲၣ်သ့န့ၣ်လီၤ. ဘၣ်ဆၣ်ဒီးလၢတၢ်ကမၤန့ၢ်တၢ်သဘျ့အဂီၢ်န့ၣ်ဒီး ပှၤကိးနီၢ်ဂၤဒဲး အတလိၣ်ဘၣ် တၢ်သိၣ်တၢ်သီကဘၣ်လဲၤခီဖျိတၢ်ဘျၢန့ၣ်တအိၣ်နီတမံၤဘၣ်. သဘျ့လီၤနအဲၣ်သ့နမၤ ပာ်ဃုာ်ဂီၢ်ဃုာ်သ့ကိးဂၤဒဲးန့ၣ်လီၤ. ဘၣ်ဆၣ်ဒီးလၢတၢ်ဒိၣ်ထီၣ်ထီထီၣ် တၢ်ဂၢၢ်တၢ်ကျၢၤ တၢ်ကပာ်ပနီၣ် ပထံပကီၢ် ကလဲၤထီၣ်လဲၤထီဒ်ပှၤဂုၤပှၤဂၤအသိးန့ၣ်ဒ်မ့ၢ် အဝဲန့ၣ်လိၣ်ဘၣ်တၢ်ကူၣ်ဘၣ်ကူၣ်သ့ လိၣ်ဘၣ်တၢ်အါမးန့ၣ်လီၤ. ဒီးတုၤလၢပထံပကီၢ် ပဝဲကိးနီၢ်ဂၤဒဲး ပဟဲက့ၤပာ်ဖျါထီၣ်ပတၢ်အဲၣ်တၢ်ကွံလံန့ၣ်ဒီး ယဆိကမိၣ်သးတၢ်ဂ့ၢ်ကီတအိၣ်လၢၤဘၣ်. ခဲခဲန့ၣ်ဒီးပထံၣ်ဘၣ် ပှၤကညီအါဖု လီၤမုၢ်လီၤဖး လဲၤလၢခိၣ်တနီၤ လဲၤလၢခံတနီၤ, နာ်က့ဒီး မ့မ့ၢ်လၢ GOK ဒီး ယပာ်လၢပှၤတဖုဒီးထီၣ်ဝဲဒၣ်လၢ state ဖီခိၣ်, တၢ်ပၢၢ်ဆၢ DKBA ဟးထီၣ်တဘျုးနံၣ်နာ်က့ဒီး မံတပိာ်သးတတုၤဘၣ်, ပှၤတသ့ၣ်ညါဘၣ်, PC လဲၤဖဲလဲၣ်, ခီဖျိလၢ the government ကီၢ်သူလ့ၤဝဲန့ၣ်ဒီး အလီၢ်ကီကီၢ်သူလ့ၤတၢ်သဘျ့, ဒီးပဘၣ်စံးဘျုးဝဲဒၣ် ပှၤလၢယအဲၣ်ဒိးစံးဘျုးအဒိၣ်ကတၢၢ်တဂၤန့ၣ်ဒီး မ့ၢ်ဒၣ်ပဖုဘီန့ၣ်လီၤ. ဖုဘီန့ၣ်န့ၣ် မ့ၢ်ပှၤတဂၤလၢအအိးထီၣ်ဝဲဒၣ်တၢ်ကတိၤတခါလၢအခီၣ်ထံးန့ၣ် လၢညါန့ၣ်ဒီး ပှၤတဲတၢ်တဘူၣ်ကြီဘၣ် မ့ၢ်တဲတၢ်ဒီး စးထီၣ်ဖဲလၢဖုဘီတဲကမျၢၢ်န့ၣ် တဘၣ်ပျံၤခိၣ်နၢ်ဘၣ် တၢ်ဘၣ်န့ၣ်တဲကဘၣ်ဘူၣ် တၢ်တဘၣ်တဲကဘၣ်ဘူၣ်, စးထီၣ်ဖဲန့ၣ် ယကွၢ်ထံဖိကီၢ်ဖိကသရၣ်ညီလၢဟီၣ်ခိၣ်ဒီဖျၢၣ်န့ၣ်န့ၣ် ကိးလီၤသးလၢကီၢ်သူလ့ၤတဘူၣ်ဘၣ်, ကီၢ်သူလ့ၤဒီးကဲကီၢ်သူလ့ၤဒီး ပဒိၣ်ဒီးကိးလီၤကီၢ်သူလ့ၤပဒိၣ်တဘူၣ်ဘၣ်. ခီဖျိဖုဘီတၢ်ကတိၤတဖျၢၣ်န့ၣ်အဃိန့ၣ်ဒီး ထံဖိကီၢ်ဖိခိၣ်နၢ်သရၣ်သမါအိၣ်လၢထံချၢကီၢ်ချၢ သူၣ်ပိၢ်သးဝးဒီးထံန့ၣ် ပျၢ်တထံၣ်န့ၣ်ဖျါထီၣ်သွါလီၤ. ပတသးပ့ၤနီၣ်အဘျုးအဖှိၣ်ဘၣ်. ပယူးယီၣ်ပာ်ကဲအီၤ, ဒီးတၢ်လၢအတဲဝဲသ့ၣ်တဖၣ်ဒီး အမၤဝဲတသ့ဘၣ် ပနၢ်ပၢၢ်လီၤတံၢ်လီၤဆဲးလီၤ. အဝဲန့ၣ် 100% လီၤ. မၤတသ့ဘၣ်, တၢ်တခါန့ၣ်န့ၣ် မၤတဘူၣ်ဘၣ် မၤတသ့ဘၣ်န့ၣ်ဝံၤလီၤ. ခဲအံၤနံၣ် 60 ဘျဲၣ်လံ မုၢ်ဆ့ၣ်မုၢ်ဂီၤန့ၣ်ဒီးကသံလီၤ. အဃိန့ၣ်ဒီး ပှၤဝဲပဘၣ်စံးဘျုးဆိအီၤတချုးလၢအသံ, ပမ့ၢ်စံးဘျုးလၢအသံဝံၤအလီၢ်ခံတညီဘၣ်. ယတဲဖုဘီ ခီဖျိဖုဘီအဃိန့ၣ် ပှၤသူၣ်ဘီၣ်သးစၢ်ကတိၤထီၣ်တၢ်, ခီဖျိဖုဘီအဃိန့ၣ်န့ၣ် ပှၤကိးလီၤသးလၢပဒိၣ်ပူၤ ကီၢ်သူလ့ၤပူၤ ပှၤပာ်ဖျါထီၣ်သးပူၤ, မ့ၢ်အိၣ်ဒံးတနီၤဒ်သးကမၤတၢ်န့ၣ် KNU မ့ၢ်တဟ့ၣ်အခွဲးန့ၣ် မၤတဘူၣ်ဘၣ်န့ၣ်အိၣ်တနီၤ, ပှၤတကျါန့ၣ်ဟီ ပပာ်ကဲ မ့ၢ်တဲလဲၤသးကပီၤထံဒီး ယုၢ်အသးဟါမုၢ်တနံၤ, တုၤလၢပှၤပိာ်တပှၢ်တၢၢ်လီၤတဲလၢသးတၢ် အိၣ်ယါန့ၣ်တနီၤ တလိၣ်ဘၣ်, နတၢ်ယတၢ် ခဲလၢာ်ပတၢ်လီၤ. အမ့ၢ်ကဲနတၢ်ဒီး အကဲယတၢ်လီၤ. အမ့ၢ်ကဲယတၢ်ကဲနတၢ်လီၤ တလိၣ်ဘၣ်. အဝဲပမၤတၢ်ခဲလၢာ်န့ၣ်မ့ၢ်ဒၣ် ပပှၤကလုာ်အဂီၢ်န့ၣ်လီၤ. ပပှၤကညီအတၢ်န့ၣ်လီၤ. အဃိဒီးတဟါညါဒ် ယကတဲဘၣ်ကဲပှဲၤန့ၣ်လီၤ. ဆၢဆၢဝဲက့ၤပှၤကွၢ်တၢ်ဖိကိးနီၢ်ဂၤဒဲး, အဝဲဒၣ်အိၣ်ကံအိၣ်ဘူးမ့ၢ်ဂ့ၤ, မ်ပကအိၣ်ဆူၣ်အိၣ်ချ့ ပာ်ဖျါထီၣ်ပတၢ်သူၣ်ဒူသးဒူလၢအမ့ၢ်တၢ်မ့ၢ်တၢ်တီတခါအံၤ, တၢ်တမ့ၢ်တတီတၢ်သူၣ်ဒူသးဒူန့ၣ် ပမၤန့ၢ် 60 70 ပိာ် တၢ်လၢခိၣ်တဲာ်စု တၢ်မဲာ်ဘျီၣ်ပၢၢ်သံဖးတၢ်လံ. ဒီးအဝဲန့ၣ်ဒီးပပာ်လုၢ်ပာ်ပှ့ၤပှၤကိးနီၢ်ဂၤဒဲးလီၤ. KNA ပှၤလၢအသုးဖိသ့ၣ်တဖၣ်န့ၣ်, နာ်က့ပမ့ၢ်ကွၢ်တၢ်ဂ့ၢ်မိၢ်ပှၢ်န့ၣ် ပတၢ်ဒူဝဲန့ၣ်ဒီး အတမ့ၢ်တဝၢ်တၢ်တီတၢ်လိၤအကျဲတပှၢ်တၢၢ်ဘၣ်. ခီဖျိပခိၣ်ပနၢ်သ့ၣ်တဖၣ်န့ၣ် တလဲၤလၢကီၢ်သူလ့ၤထံသဘျ့ကီၢ်သဘျ့ဘၣ်အဃိန့ၣ်ဒီး ပတၢ်န့ၣ်လဲၤကွၢ်ကးဖဲန့ၣ်, ထီဘိယတဲန့ၣ်လီၤ. နမ့ၢ်သးဒုးဖျိးဝဲဒၣ်ပယီၤလၢနထံလီၢ်ကီၢ်ပူၤန့ၣ် နဘၣ်ဒုးဝ့ၢ်တကူၣ်န့ၣ်ပံၤဒီး ကီၢ်ပယီၤဒီဘ့ၣ်သုးကဘၣ်လီၤမၢ် ကီၢ်ပယီၤသုးကဘၣ်လီၤမၢ်ခဲလၢာ်လီၤ. နကသူၣ်ထီၣ်ထဲနကီၢ်တဘ့ၣ်ဒီး နအိၣ်တၢ်လီၢ်န့ၣ်ဒီး နကတဲလၢ နကသူၣ်ထီၣ်ထံသူၣ်ထီၣ်ကီၢ်န့ၣ်န့ၣ် အတသ့ဘၣ်. န့ၣ်ပံၤဒီးဝ့ၢ်တကူၣ်မီၣ်လမၠဲၣ် မ့ၢ်တလၢာ်ဒံးဘၣ်န့ၣ်ဒီး အဟဲကွၢ်လၢကဟဲဝဲန့ၣ် ဟဲဝဲသ့ကိးဆၢကတီၢ်ဒဲးန့ၣ်လီၤ. အဃိဒီးတၢ်လၢပဘၣ်မၤန့ၣ်ဒီး ပဘၣ်မၤန့ၣ်လီၤ. ပတဘၣ်ဟးကနၣ်ပှၤဂၤတၢ်ကတိၤ, တၢ်လၢတၢ်ကတိၤလၢ ပကဘၣ်ဒုးဖျိးဝံၤဆိပှၤဟီၣ်ကဝီၤန့ၣ်မးဒီး ကဲပတၢ်န့ၣ်ဒီး ခဲပပှၤကညီန့ၣ်ဒီး ပသုးမုၢ်သံၣ်ဘိန့ၣ်ဒီး ပယီၤတဟဲလုၢ်အီၣ်နီတဘျီ, အကစၢ်အိၣ်မူသ့လီၤ. ပပှၤကလုာ်ထံဖိကီၢ်ဖိလုၢ်အီၣ်လီၤ ဒီတဒၢလီၤ. ပ KNLA KNDO သ့ၣ်တဖၣ်န့ၣ်ဒီး ထံဖိကီၢ်ဖိလုၢ်အီၣ်အဃိဒီး ဂဲၤဆၢထၢၣ်တူၢ်သံတူၢ်ဟါမၢ်သး အဃိဒီးမ်သုကကွၢ်က့ၤတၢ်လၢကီၢ်သူလ့ၤပဒိၣ်ဝဲအံၤအအိၣ် လၢပကိးလၢ GOK ကီၢ်သူလ့ၤ government, GOK န့ၣ် Government of ကီၢ်သူလ့ၤ အဃိန့ၣ်ဒီး ဟဲက့ၤဒီးပာ်ဖှိၣ်ထီၣ်လိာ်က့ၤသကိးပသး, ကနၣ်လၢတၢ်ဂၤမၤလၢာ်ကီးသုတၢ်ဆၢကတီၢ်လၢအဂၤတဂ့ၤ, ဖဲလၢပကဲပှၤထိတၢ်သ့ ပဂံၢ်ဆူၣ်ဘါဆူၣ်အဆၢကတီၢ် ပဘၣ်ထိန့ၣ်လီၤ. ပမ့ၢ်ခိၣ်ဘျီန့ၣ် ပဟဲထီၣ်ထိဝဲပလွဲလီၤ. အဃိန့ၣ်ဒီး ဖဲလၢပကၠီဆၢကတီၢ် ပဂံၢ်ဆူၣ်ဘါဆူၣ်အဆၢကတီၢ် မ်ပမၤတၢ်တက့ၢ်. ပမ့ၢ်မၤပာ်ခဲခဲအံၤ ပှၤလၢဟဲလီၤခံတဖုမ့ၢ်မၤဆူၣ်ဒီး ပှၤဟဲလီၤ ကလၢထီၣ်ပှဲၤထီၣ်န့ၣ်လီၤ. မ့မ့ၢ်လၢပဟဲအိၣ်လၢပကဲအိၣ်ခိးဒီး ပကဲဃ့ပတၢ်ခွဲးတၢ် ပှၤကညီကဒဲကဒဲအကျါန့ၣ်ဒီး မၤလၢာ်တဂ့ၤ ဆိကမိၣ်လၢာ်တဂ့ၤ. ပအိၣ်လၢတၢ်ဂဲၤလိာ်အဆၢကတီၢ် တၢ်ပၢၢ်ဆၢအဆၢကတီၢ် ပမူပဒါဒိၣ်လၢပကဘၣ်ဟဲခိးတၢ်, ပကဘၣ်ခိးဒံးအဆၢကတီၢ် အကဘၣ်ဖဲလဲၣ်န့ၣ်ဒီး ဆိကမိၣ်တဂ့ၤ. အဝဲန့ၣ်ဒီး ကျဲန့ၣ်ဒီးအိၣ်, ကျဲန့ၣ်ဒီး နမ့ၢ်ဃုန့ၣ်ဒီးနထံၣ်လီၤ. နမ့ၢ်တဃုအီၤဒီးနတထံၣ်ဘၣ်. နမ့ၢ်ဝးလီၤန့ၣ်ဒီးနထံၣ်လီၤ. ထံန့ၣ်နဝးလီၤထံကျါန့ၣ်ဒီးနဘၣ်ကၠီလီၤ. မ့ၢ်တဝးလီၤနတဘၣ်ကၠီနီတဘျီဘၣ်. အဃိန့ၣ်ဒီးတၢ်သဘျ့နာ်က့န့ၣ်လီၤ. နမ့ၢ်ကၠါထီၣ် မ့ၢ်ခါထီၣ်န့ၣ်ဒီး နထံၣ်ဘၣ်လီၤ. နမ့ၢ်တခါထီၣ်နီတဘျီဘၣ်န့ၣ်ဒီး နကဲထီၣ်တသ့ဘၣ်. အဝဲန့ၣ်န့ၣ် ပအဲၣ်ဒိးတဲန့ၣ်လီၤ. မ်ပှၤကနၣ်တၢ်ဖိကိးနီၢ်ဂၤဒဲး ဘၣ်မုာ်တက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိး န့ၣ်ဒီးမ့ၢ်ဒၣ် ဖိၣ်ဃဲကီၢ်ချၢ ပဒိၣ်အတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. ဖဲလဲၣ်ဒၢရၢၣ် အတၢ်သးတဖျၢၣ်ဃီ မ့ၢ်အီၤလဲၣ် ကသိၣ်လိဖိသၣ်ထူ အဃိန့ၣ် OK, OK, ပကထံၣ်လိာ်သးဆူညါတဘျီ, တနံၤညါန့ၣ်မ့ၢ်ဒၣ်ပ live န့ၣ်လီၤ.